တၢ်လၤကပီၤ မ်အဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤ လၢပသးဒီတဖျၢၣ်ညါလီၤ. ဆိၣ်ဂ့ၤပာ်မူ ဒီးဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ်, ဒီးတနံၤညါအံၤန့ၣ် ပအိၣ်ဘၣ်လၢ ကစၢ်ယွၤအဂၢၤပူၤ လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤ, ဃုာ်ဒီး ပခိၣ်ပနၢ် ဒီပုၢ်ဒီဝဲၢ် မိၢ်ပၢ်သရၣ်သမါ, ဒီးယွၤအပှၤဂီၢ်မုၢ် တဂၤဒီးကိးဂၤဒဲး, ဒူၣ်ဖိထၢဖိတဒူၣ်ဒီးကိးဒူၣ်ဒဲး, လၢ သရိာ်စိမိၤအပူၤမ့ၢ်ဂ့ၤ, ဒီးလၢ live stream သ့ၣ်တဖၣ်အပူၤမ့ၢ်ဂ့ၤအဃိဒီး, ပစံးဘျုးကစၢ်ယွၤ လၢကတဲာ်ကတီၤန့ၢ်ပှၤ တၢ်ဆၢကတီၢ်တၢ်ခွဲးတၢ်ယာ် ဒ်သိးအံၤ လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤလၢသးတဖျၢၣ်ဃီအဃိလီၤ. တၢ်အဆိကတၢၢ် တနံၤညါအံၤလၢတၢ်သးခု ဒီးလၢတၢ်ဆၢဂ့ၤဆၢဝါလိာ်သကိးပသးဒီးပကစၢ်ခရံာ်အပူၤန့ၣ်ဒီး, ပဝဲယွၤအပှၤမုၣ်ကိးဂၤဒဲး ပကစံးသကိးလၢသးတဖျၢၣ်ဃီ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ပဆၢဂ့ၤဆၢဝါဘၣ်စ့ၢ်ကီး ဒီပုၢ်ဝဲၢ်မိၢ်ပၢ် ယွၤအပှၤဂီၢ်မုၢ် လၢဘူၣ်ထီၣ်ဘါထီၣ်ကစၢ်ယွၤ လၢသူၣ်လၢသးလၢတၢ်မ့ၢ်တၢ်တီနီၢ်နီၢ်သ့ၣ်တဖၣ်, ပထံပကီၢ်ပတၢ်အိၣ်တၢ်ဆိး တဒ်သိးလိာ်အသးခဲလၢာ်ဘၣ်. ပဝဲတနီၤပအိၣ် ကမ့ၢ်ဝဲဒၣ်လၢဂီၤအဆၢကတီၢ်, ပဝဲတနီၤကမ့ၢ်ဝဲဒၣ်လၢ မုၢ်ဆါခီအဆၢကတီၢ်, ပဝဲတနီၤကမ့ၢ်ဝဲဒၣ်လၢဟါခီ ဒီးမုၢ်နၤအဆၢကတီၢ်န့ၣ်လီၤ. အဃိဒီး ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်သုဘၣ်မုာ်တက့ၢ်. မ်ယွၤလၢအမူဝဲတဂၤ ဘျုးဖှိၣ်တၢ်ဆိၣ်ဂ့ၤအါ လီၤဘၣ်လၢယွၤအပှၤဂီၢ်မုၢ်ကိးဂၤဒဲးအလိၤထူထူတီၤတီၤတက့ၢ်. ဒီးတနံၤအံၤ တၢ်အိၣ်မူ တၢ်လဲၤခီဖျိ လၢတၢ်ဆိကမိၣ်တၢ်ကူၣ်ထီၣ်ဖးလီၤ တၢ်အိၣ်မူတၢ်တိာ်ကျဲၤသ့ၣ်တဖၣ်, ဒီးလၢတၢ်ရဲၣ်တၢ်ကျဲၤတမံၤလၢ်လၢ်အပူၤန့ၣ်ဒီး, သုကမၤန့ၢ်တၢ်မၤနၢၤတၢ် ဘၣ်ဆိၣ်ဂ့ၤဆိၣ်ဝါလၢကစၢ်ယွၤ, ဒိးန့ၢ်သါတၢ်ဃူတၢ်ဖိးတၢ်မုာ်တၢ်ခုၣ်လၢခီဖျိလၢကစၢ်ယွၤ, မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ဖးဒီးကစၢ်အကလုၢ်ကထါတတီၤ, မ့ၢ်ဝံၤဒီး ဘါထုကဖၣ်ကွဲမုာ်ကစၢ်ယွၤ ဒီးပကစးထီၣ်ပတၢ်ဘူၣ်ထီၣ်ဘါထီၣ်ကစၢ်ယွၤ လၢဆၢကတီၢ်နၣ်ရံၣ်ခဲအံၤန့ၣ်လီၤ. ပှၤလၢအဒိးဘၣ်တၢ်လ့ပစီန့ၣ် ဘၣ်တၢ်ဆိၣ်ဂ့ၤဝဲလီၤ. အဂ့ၢ်ဒ်အံၤ, ဒိးတၢ်မၤကွၢ်အီၤဝံၤဒီး, ကန့ၢ်ဘၣ်တၢ်မူအခိၣ်သလုးလၢကစၢ်စံးပာ် လၢပှၤလၢအအဲၣ်အီၤတဖၣ်အဂီၢ်လီၤ. ပှၤဘၣ်တၢ်လ့ပစီန့ၣ် မ်သုတစံးလၢယဘၣ်တၢ်လ့ပစီလၢယွၤနီတဂၤတဂ့ၤ. အဂ့ၢ်ဒ်အံၤ, ယွၤတဘၣ်ဘၣ်တၢ်လ့ပစီလၢတၢ်အၢတၢ်သီဘၣ်, ဒီးအကစၢ်ဒၣ်ဝဲ တလ့ပစီဘၣ်ပှၤနီတဂၤဘၣ်. ပဘါထုကဖၣ်ကွဲမုာ်ကစၢ်ယွၤ. တၢ်လၢတၢ်ပှဲၤကစၢ်ပပၢ်ယွၤဧၢ, ပစံးဘျုးကစၢ်ဒိၣ်မးန့ၣ်လီၤ. ကစၢ်ဟ့ၣ်ပှၤ တၢ်ဆၢကတီၢ်တၢ်ခွဲးတၢ်ယာ် လၢပကဘူၣ်ထီၣ်ဘါထီၣ်ဘၣ်ကစၢ်ယွၤ တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး ပသးခုဒီးစံးဘျုးကစၢ်ယွၤ လၢကစၢ်သူၣ်ကညီၤသးကညီၤပှၤ ဒီးကစၢ်ဟ့ၣ်ပှၤတၢ်မူအသါ လၢပကမူဒီးမၤလၤကပီၤကစၢ်ယွၤအဃိဒီး တၢ်ဘျုးဒိၣ်မးလီၤ. ပၢ်ဧၢ, ဆၢကတီၢ်နၣ်ရံၣ်ခဲအံၤဒီး ပဝဲယွၤအပှၤမုၣ်ကိးဂၤဒဲး လၢသးတဖျၢၣ်ဃီ ပတီၢ်လီၤလၢကစၢ်အခီၣ်ထံးမဲာ်ညါအံၤ, ပအိၣ်ဒီးက့ၢ်ပဂီၤအါမံၤလီၤ. ပအိၣ်စ့ၢ်ကီးဒီး ပတၢ်တလၢတပှဲၤတၢ်ဂံၢ်စၢ်ဘါစၢ်သ့ၣ်တဖၣ်လီၤ. ယွၤပကစၢ်ဧၢ, တူၢ်လိာ်ပသးပနီၢ်ခိ, ဒီးတူၢ်လိာ်စ့ၢ်ကီးပတၢ်ဘူၣ်ထီၣ်ဘါထီၣ်နၤလၢဆၢကတီၢ်နၣ်ရံၣ်ခဲအံၤ, သုတမ့ၢ်တၢ်လၢအဖျါလၢခိတဂ့ၤ, မၤပှဲၤန့ၢ်တၢ်လၢအလိၣ်ဒီးပှၤ, ဒီးပတၢ်ဘူၣ်ထီၣ်ဘါထီၣ်ကစၢ်ယွၤ ကမ့ၢ်ဝဲဒၣ်သူၣ်လၢသး ဒီးလၢတၢ်မ့ၢ်တၢ်တီနီၢ်နီၢ် မၤစၢၤတက့ၢ်. ဒ်န့ၣ်အသိးလီၤ. ကစၢ်သးဘိယွၤဧၢ, လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤအံၤဒီး ဘၣ်ဆိးကါသူလၢ်ဝဲဒၣ် line connection မ့ၣ်အူ ဒီးတၢ်ပီးလီသ့ၣ်တဖၣ်လီၤ. ပၢ်ဧၢ, ပအးလီၤလၢကစၢ်စုပူၤလီၤ. ဒီးမ့တမ့ၢ်လၢကစၢ်ကမၤတၢ်မနုၤမးတသ့ဘၣ်. ကစၢ်ကဆိၣ်ဂ့ၤက့ၤကယဲၢ်မ့ၢ် တၢ်ပီးလီတမံၤလၢ်လၢ်, ဒီးတၢ်လၢကဘၣ်တၢ်သူဆၢကါအီၤတမံၤလၢ်လၢ် လၢကစၢ်အလၤကပီၤအဂီၢ်စ့ၢ်ကီးန့ၣ်တက့ၢ်. ပၢ်ဧၢ, ဆိၣ်ဂ့ၤက့ၤပှၤလၢကမၤသကိးတၢ် လၢမုၢ်တဂီၤအံၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ပပုၢ်ဒ့မုၣ် လၢကဟ့ၣ်ခီဟ့ၣ်နီၤ ဒီးအိၣ်သကိးပှၤလၢကစၢ်အကလုၢ်ကထါ ဒ်န့ၣ်အသိးတၢ်ထုကဖၣ်သကွံာ်ကညးလၢကဘၣ်တၢ်စိာ်ဆှၢထီၣ်, ဒီးတကးဒံးဘၣ် တၢ်စံးထီၣ်ပတြၢၤကစၢ်ယွၤ, ဒီးယွၤပှၤမုၣ်ကိးဂၤဒဲး သူၣ်ဘိသးဆူကစၢ်အခီၣ်ထံးမဲာ်ညါတၢ်လိၣ် အိၣ်တဒၢလၢကစၢ်အမဲာ်ညါတသ့ဘၣ်. ကစၢ်ကဆိၣ်ဂ့ၤ, ဒီးကစၢ်ကတဲာ်ကတီၤန့ၢ်တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤ လၢပှဲၤလၢခီဖျိလၢကစၢ်စ့ၢ်ကီးန့ၣ်တက့ၢ်. ပျဲကစၢ်သးမုၢ်စီဆှံမၤတၢ်လၢပှၤကိးဒံနီၢ်ဂၤဒဲးအပူၤ, ဒိကနၣ်ပပှၤကစၢ်အကလုၢ်ကထါတၢ်မ့ၢ်တၢ်တီ, ပၢဒီးပၢၤက့ၤပတၢ်အိၣ်မူ, ထဲလၢခရံာ်မံၤအဃိဃ့ဒီးစံးဘျုးကစၢ်, ပကွဲမုာ်ကစၢ်, ဒီးပဟ့ၣ်လီၤအးလီၤနီၢ်ခိနီၢ်သးတၢ်အိၣ်မူတၢ်ဆၢထၢၣ်ခဲလၢာ်ဆူပကစၢ်စုပူၤ, လၢကစၢ်အလၤကပီၤအဂီၢ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ပထါသးဝံၣ် လၢပကစံးထီၣ်ပတြၢၤကစၢ်ယွၤ, နီၣ်ဂံၢ်တုၤဝဲဒၣ်လၢထါအသီနီၣ်ဂံၢ် 67 န့ၣ်လီၤ. ထါအသီနီၣ်ဂံၢ် 67, ယ့ၣ်ၡူးအိၣ်ဖျဲၣ်အနံၤ, ယ့ၣ်ၡူးအိၣ်ဖျဲၣ်အနံၤ, အိၣ်ဝဲဒၣ်လွံၢ်ဆၢ, မ့ၢ်ထံၣ်ဒီး ပကသးဝံၣ်သကိးကိးဆၢဒဲးန့ၣ်တက့ၢ်. ထါအသီ 67, ယ့ၣ်ၡူးအိၣ်ဖျဲၣ်အနံၤ. မုၢ်ဆါအံၤန့ၣ် မ့ၢ်နံၤသးခု, ယ့ၣ်ၡူးအိၣ်ဖျဲၣ်ထီၣ်လံ. မုၢ်ခုၣ်ကလုၢ်တဖၣ် ဂီၢ်မုၢ်သးဝံၣ်သကိးကရံၣ်, သးခု, သးခု, ကလုၢ်စီဆှံ ဟဲလီၤဆူဟီၣ်ခိၣ်ချၢ အံၣ်မၤနူၤအ့လးမ့ၢ်အမံၤ မံၤမုၢ်ကတၢၢ် ပထီၣ်လီၤလၢအစုမဲာ်ညါ မ့ၢ်စီၤပၤလီၤပစိာ်, ဒီးသ့ၣ်ညါလၢတၢ်ဂုၤတၢ်ဂၤ ကမၤမုၢ်ပှၢ်တအိၣ် သးခု, သးခု, ကလုၢ်စီဆှံ ဟဲလီၤဆူဟီၣ်ခိၣ်ချၢ အံၣ်မၤနူၤအ့လး မ့ၢ်အမံၤ မံၤမုၢ်ကတၢၢ်. အဖိဆံးဧၢ, မ့ၢ်ထံၣ်ဘၣ်နၤ ဖိဟုလၢမိၢ်အစု ဟီၣ်ခိၣ်ဒီဖျၢၣ် ကွဲးပှၤတမၤ တၢ်အလုၢ်ပှၢ်တတုၤ သးခု, သးခု, ကလုၢ်စီဆှံ ဟဲလီၤဆူဟီၣ်ခိၣ်ချၢ အံၣ်မၤနူၤအ့လး မ့ၢ်အမံၤ မံၤမုၢ်ကတၢၢ်. အိၣ်မုာ်ခိၣ်တၢ်ကပီၤနၤဧၢ, ကပီၤဘၣ်ပှၤတက့ၢ်. ဒ်ခရံာ်အိၣ်ဖျဲၣ် ခု, သးခုကလုၢ် စီဆှံ ဟဲလီၤဆူဟီၣ်ခိၣ်ချၢ အံၤမၤနၢၤအ့လး မ့ၢ်အမံၤမံမုာ်ကတၢၢ်. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပပုၢ်ဒ့မုၣ်လၢအဆှၢပှၤလၢတၢ်ဒ့, ဒီးယွၤပှၤမုၣ်ကိးဂၤဒဲး လၢတၢ်မၤသကိးတၢ်လၢတၢ်စံးထီၣ်ပတြၢၤကစၢ်ယွၤ ခီဖျိလၢထါသးဝံၣ်အံၤန့ၣ်လီၤ. ပကဖးဒိကနၣ်သကိးကစၢ်ယွၤအကလုၢ်ကထါ တၢ်မ့ၢ်တၢ်တီ ထဲတတီၤ ဒ်မုၢ်တဂီၤအံၤ ယွၤအကလုၢ်ကထါ တၢ်ကစီၣ်ကဟဲဝဲအသိးန့ၣ်လီၤ. ဖျါဝဲဒၣ်ဖဲလံာ် 2 တံၤမသ့း အဆၢဒိၣ် 1 အဆၢဖိ 7 န့ၣ်လီၤ. လံာ် 2 တံၤမသ့း အဆၢဒိၣ် 1 အဆၢဖိ 7 န့ၣ်လီၤ. အဂ့ၢ်ဒ်အံၤ, ယွၤဟ့ၣ်လီၤပှၤလၢပသးသူၣ်တမ့ၢ်ဘၣ်, မ့ၢ်ပသးဘၣ်ဃးဒီးတၢ်စိတၢ်ကမီၤ, ဒီးတၢ်အဲၣ်တၢ်ကွံ, ဒီးတၢ်သူၣ်ဂၢၢ်သးကျၢၤလီၤ. တနံၤညါအံၤ ပှၤလၢကဟ့ၣ်ခီဟ့ၣ်နီၤ ဒီးအိၣ်သကိးပှၤလၢကစၢ်အကလုၢ်ကထါန့ၣ် မ့ၢ်ဝဲဒၣ် ပပုၢ်ဒ့မုၣ် အဲၣ်အုစ့န့ၣ်လီၤ. ပဟ့ၣ်လီၤက့ၤတၢ်ဆၢကတီၢ် လၢလၢပှဲၤပှဲၤလၢပပုၢ်ဒ့မုၣ်အစုပူၤ လၢကဟ့ၣ်ခီဟ့ၣ်နီၤ ဒီးဒုးသ့ၣ်နီၣ်ထီၣ်က့ၤပှၤလၢကစၢ်အကလုၢ်ကထါ တၢ်မ့ၢ်တၢ်တီအဂီၢ်န့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဆိကတၢၢ် ပဆၢဂ့ၤဆၢဝါလိာ်သကိးပသးလၢဂီၤလၢအဂ့ၤကိးဂၤဒဲးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဆိကတၢၢ်ပသးခုစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မး လၢဆှၢခီဖျိပှၤတနံၤဘၣ်တနံၤ ပတၢ်အိၣ်မူ မ့တမ့ၢ်လၢကစၢ်ယွၤအဘျုးအဖှိၣ်အဃိန့ၣ် ပအိၣ်မူတသ့ဘၣ်လီၤ. ဒီးအဘူးကတၢၢ်လၢတဂီၤညါအံၤန့ၣ် ပဂဲၤထၢၣ်ဘၣ် ခီဖျိကစၢ်ယွၤအတၢ်ဆိၣ်ဂ့ၤပှၤလိၤလိၤအဃိလီၤ. မ့တမ့ၢ်လၢကစၢ်ယွၤအတၢ်ဆိၣ်ဂ့ၤပှၤလိၤလိၤအဃိန့ၣ် ပတဂဲၤထၢၣ်ဘၣ်ဘၣ်. ခီဖျိကစၢ်ယွၤအိၣ်ဒီးအတၢ်တိာ် လၢပဝဲအဖိသ့ၣ်တဖၣ်အဖီခိၣ်အဃိသတးန့ၣ် မ့ၢ်အပာ်မူပှၤအဃိန့ၣ်လီၤ. ဒီးတဂီၤညါအံၤစ့ၢ်ကီးန့ၣ်လီၤ. လံာ်စီဆှံဒ်ပဝဲသရၣ်ဖးဖျါထီၣ်ဝဲအသိး, ဒီးယပာ်လီၤဝဲဒၣ်တၢ်ဂ့ၢ်လၢအမ့ၢ်ဝဲဒၣ်တၢ်စိတၢ်ကမီၤန့ၣ်လီၤ. Power န့ၣ်လီၤ. ဒီးပသ့ၣ်ညါဘၣ်လီၤ. ဖဲလၢဂီၤခီလၢဂီၤလၢသီန့ၣ်နီၤ ပမ့ၢ်ဂဲၤထၢၣ်န့ၣ်နီၤ တချုးလၢပတၢ်ဆိကမိၣ်ဒ်ဝ့ၤဒ်ဝီၤ တချုးလၢပဖးဆိကမိၣ်ထီဆိကမိၣ်လီၤတၢ်ဆၢကတီၢ်န့ၣ်နီၤ ပမ့ၢ်ဃ့ဘါထုကဖၣ်, ပမ့ၢ်ဖးလံာ်စီဆှံ, ပမ့ၢ်ဖးယွၤအကလုၢ်, ပမ့ၢ်ဃ့တၢ်လၢကစၢ်ယွၤန့ၣ်နီၤ အဝဲန့ၣ်နီၤ ပသ့ၣ်ညါဘၣ်လၢ ပကဒိးန့ၢ်ဘၣ်တၢ်စိတၢ်ကမီၤ လီၤလိၢ်လီၤလး ဟဲလၢကစၢ်ယွၤအအိၣ်န့ၣ်လီၤ. ပမ့ၢ်ကွၢ်ဖဲမးသဲအဆၢဒိၣ် 4 အပူၤန့ၣ်နီၤ ပကထံၣ်ဘၣ်ဝဲဒၣ် ကစၢ်ခရံာ် အဝဲန့ၣ်နီၤ ဘၣ်တၢ်လ့ပစီအီၤလၢမုၣ်ကီၤလံၢ်လီၤနီၤ. ဒီးခီဖျိလၢအဝဲအိၣ်ဒီးတၢ်စိတၢ်ကမီၤလၢလၢပှဲၤပှဲၤအဃိန့ၣ်နီၤ အဝဲန့ၣ်မၤနၢၤဝဲဒၣ်မုၣ်ကီၤလံၢ်အတၢ်လ့ပစီန့ၣ်လီၤ. ဒီးတဂီၤညါအံၤ တၢ်ဂ့ၢ်လၢအစံးဘၣ်ပှၤ power နီၤ တၢ်စိတၢ်ကမီၤန့ၣ်နီၤ လံာ်မဲာ်ဖျၢၣ်ဖိလၢအမ့ၢ်ဝဲဒၣ် POWER power န့ၣ်နီၤ ပကမၤလိသကိးဝဲဒၣ် လံာ်မဲာ်ဖျၢၣ်ဖိယဲၢ်ဖျၢၣ်အံၤအဂ့ၢ် ဒီးပကမၤကတၢၢ်သကိးပတၢ်ဟ့ၣ်ဂံၢ်ဟ့ၣ်ဘါန့ၣ်လီၤ. လံာ်မဲာ်ဖျၢၣ်ဖိတၢတဖျၢၣ်လၢအမ့ၢ်ဝဲဒၣ် P pray န့ၣ်လီၤ. ဖံလံးပံးအခိၣ် 4 အဆၢဖိ 6 န့ၣ်နီၤ စံးဘၣ်ပှၤနီၤ သုတဘၣ်ယိၣ်တၢ်နီတမံၤတဂ့ၤ, မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ် ဒီးလၢတၢ်ဃ့ကညး အိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်အပူၤန့ၣ်နီၤ ဘိးဘၣ်သ့ၣ်ညါယွၤလၢသုတၢ်အဲၣ်ဒိးတဖၣ်န့ၣ်တက့ၢ်နီၤ. ဒီးယအဲၣ်ဒိးအုၣ်ယသးတစဲး, ဖဲလၢမၤငါနံၣ် 2023 လါမး 22 သီန့ၣ်နီၤ ပအိၣ်ဒီးတၢ်လဲၤတၢ်က့ၤ, ဒီးအပၢ်ဒီးပဒီပုၢ်ဝဲၢ်ဖိနွံဂၤ, ဖဲလၢပဟဲက့ၤလၢဖးအၣ်ဆၢကတီၢ်, ဒီးတချုးလၢပဟဲက့ၤန့ၣ်နီၤ ပဃ့ဘါထုကဖၣ်လီၤ. ဒ်သိးပကဟဲက့ၤဘၣ် ဂ့ၤဂ့ၤဘၣ်ဘၣ် ပကဟဲက့ၤဘၣ်တုၤဘၣ်တုၤမုၢ်တီမုၢ် ဒီးပဃ့ဘါထုကဖၣ်ဝံၤဒီးပစးထီၣ်ပတၢ်ဟဲက့ၤလီၤ. ဒီးပဟဲက့ၤ ကစၢ်ယွၤဆှၢပှၤလီၤ. ဒီးတုၤလၢကျဲတဝာ်ဒီး အပၢ်တဲဒၣ်လၢပကအိၣ်ဘှံးအိၣ်သါတစိၢ်ဖိ ဒီးပကအီၣ်တၢ်မ့ၢ်ဝံၤဒီးပကဆဲးက့ၤဒီးဖဲလၢပအိၣ်ဘှံးဝံၤဒီး တၢ်ကစီၣ်န့ၣ် ပနၢ်ဟူဘၣ်တၢ်ကစီၣ်လၢ အတံၤဒီးအညါပယီၤမုၣ်သ့ၣ်တဖၣ်န့ၣ်နီၤ အဝဲသ့ၣ်တဖၣ်န့ၣ် ဟဲက့ၤဒိးသိလ့ၣ်ဒီး ထံၣ်ဝဲလၢပအိၣ်တ့ၢ်ဒီး အဝဲသ့ၣ်တဖၣ်န့ၣ်နီၤ ပာ်တ့ၢ်သိလ့ၣ်ဒီးဟဲထီၣ်လၢပအိၣ်ဘီန့ၣ်ဒီး တဲဝဲဒၣ်ဒီး သုကက့ၤထီၣ်ဘၣ်, သုမ့ၢ်က့ၤထီၣ်န့ၣ်နီၤ, သုမ့ၢ်က့ၤထီၣ်သီ 15 မံးနံးန့ၣ်နီၤ ဖဲန့ၣ်န့ၣ်တၢ်ဒုးကဲထီၣ်, သုက့ၤထီၣ်တသ့လၢၤဘၣ်, သုကဘၣ်က့ၤထီၣ်က့ၤကဒါက့ၤလီၤလၢသုဟဲအပူၤလီၤနီၤ. ပှၤန့ၣ် ပတၢ်လဲၤဆါတၢ်န့ၣ် ပလဲၤတုၤလၢကျဲတဝာ်ဒီး ပတိၢ်နီၣ် ပထံၣ်ဘၣ်တၢ်သ့ၣ်တဖၣ်အံၤဒီး ပပျံၤတၢ်ဖုးတၢ်ဒီး ပဟဲက့ၤထီၣ်လီၤနီၤ. ဖဲလၢတၢ်လီၢ်ဖဲန့ၣ်န့ၣ် ပှၤတဟးဝ့ၤဝီၤလၢၤနီတဂၤလၢၤဘၣ်ဒီး, ဒီးဖဲလၢယနၢ်ဟူဘၣ်တၢ်ကစီၣ်အံၤတဘျီဃီန့ၣ်နီၤ ယဘါထုကဖၣ်လၢယသးပူၤလီၤ. ကစၢ်ယွၤဧၢ မၤစၢၤပှၤ, တချုးလၢပဟဲက့ၤဒၣ်လဲာ်န့ၣ် ပဃ့တၢ်လၢနၤလံ, ပနာ်လၢနကဆှၢပှၤတုၤမုၢ်တီၤမုၢ်လီၤ. ဒီးဖဲလၢအညါပယီၤမုၣ်အတံၤပယီၤသ့ၣ်တဖၣ်န့ၣ် တဲပှၤဝံၤဒီးက့ၤထီၣ်လီၤ. ဒီးဖဲန့ၣ်န့ၣ် အပၢ်တဲဝဲဒၣ်ဒီး ပဃ့ဘါထုကဖၣ်ဝံၤလံ ပကက့ၤလိၤလိၤလီၤနီၤ. ဒီးပဒီပုၢ်ဝဲၢ်ဖိ ပပုၢ်စံးဖိသ့ၣ်တဖၣ်ဒုးပျံၤတၢ်ဘၣ်ဆၣ်သနာ်က့နီၤ ပနာ်လၢတၢ်ထုကဖၣ်န့ၣ်ကဆှၢပှၤလီၤ. ဒီးပဟဲက့ၤ ဒီးမ့ၢ်စဲဃဲၤလီၤ. ဖဲလၢပဟဲက့ၤ 15 မံးနံးအတုၤဖဲန့ၣ်န့ၣ်နီၤ ပတထံၣ်ဘၣ်ပှၤနီတဂၤဘၣ်, အိၣ်ဒၣ်လီၤကျဲန့ၣ်အဃိလီၤ. ဒီးဖဲန့ၣ်န့ၣ်နီၤ ပနၢ်ဟူဘၣ်တၢ်သီၣ်တၢ်သဲသ့ၣ်တဖၣ်လီၤ. ဒီးကျိသၣ်သ့ၣ်တဖၣ်န့ၣ် နၢအူဝဲဒိၣ်မးလီၤ. ဒီးပုၢ်စံးတနီၤန့ၣ်နီၤ ငိၢ်လီၤဃာ်ခိၣ်လၢကါပူၤလီၤနီၤ. ဒီးလၢတၢ်ပျံၤတၢ်ဖုးအပူၤဘၣ်ဆၣ်သနာ်က့နီၤ ပနာ်လၢကစၢ်ယွၤကဆှၢပှၤလီၤ. ဒီးခီဖျိလၢတၢ်ထုကဖၣ်အစိကမီၤအဃိန့ၣ်နီၤ ပလဲၤခီဘၣ်တၢ်ကီတၢ်ခဲသ့ၣ်တဖၣ် ဒီးဖဲလၢပခီဝံၤကအိၣ် 5 မံးနံးဖဲန့ၣ်နီၤ လၢပဟဲက့ၤအလီၢ်န့ၣ်နီၤ တၢ်ပနၢ်ဟူဘၣ်တၢ်ကလုၢ်သီၣ်ဖးဒိၣ်ယံၤတဖျၢၣ်, ဒီးပနာ်လီၤလၢတၢ်ထုကဖၣ်လီၤ. မ့တမ့ၢ်လၢတၢ်ထုကဖၣ်န့ၣ်နီၤ ပမ့ၢ်ဟဲက့ၤတုၤလၢတၢ်လီၢ်ဖဲန့ၣ်န့ၣ် တၢ်ဖးဒိၣ်မုၢ်လီၤဘၣ်ဖုးန့ၣ်နီၤ ပကသံလီၤ. ဘၣ်ဆၣ်သနာ်က့န့ၣ် ခီဖျိလၢတၢ်ထုကဖၣ် ခီဖျိလၢကစၢ်ယွၤ ခီဖျိပတၢ်ထုကဖၣ် ခီဖျိလၢကစၢ်ယွၤတၢ်ဆှၢပှၤအဃိသတးန့ၣ်နီၤ ပတသံဘၣ်. ဒီးပအိၣ်မူဘၣ်တုၤလၢတနံၤညါအံၤ ခီဖျိကစၢ်ယွၤအတၢ်ဆိၣ်ဂ့ၤအဃိလီၤနီၤ. ဒီးပဝဲသ့ၣ်တဖၣ်လီၤ တဘျီတခီၣ်န့ၣ် ပဃ့တၢ်လၢကစၢ်ယွၤလီၤ. ပတၢ်လိၣ်ဘၣ်န့ၣ် ပဃ့လၢကစၢ်ယွၤ တဘျီဘျီန့ၣ်ကစၢ်ယွၤ တဘျီတခီၣ်န့ၣ်ပန့ၢ်ဘၣ် တဘျီတခီၣ်န့ၣ်ပတန့ၢ်ဘၣ်တဘျီဃီဘၣ်. ခီဖျိပတၢ်ဃ့သ့ၣ်တဖၣ်န့ၣ်နီၤ တဘျီဘျီန့ၣ် ပမ့ၢ်တန့ၢ်ဘၣ်န့ၣ် မ့ၢ်လၢပတၢ်ဃ့န့ၣ်တဘၣ်ကစၢ်ယွၤအသးအဃိသတးလီၤ. တဘျီဘျီန့ၣ် ပတၢ်ဃ့န့ၣ် ကစၢ်ယွၤဟ့ၣ်ပှၤ ဘၣ်ဆၣ်သနာ်က့န့ၣ် ကစၢ်ယွၤဟ့ၣ်ပှၤတၢ်လၢအကြၢးဒီးပှၤလီၤမ့ၢ်နီၤ. ဒီးပမ့ၢ်ကွၢ်ဖဲ 1 ၡမူၤအ့လးအဆၢဒိၣ် 1 အပူၤန့ၣ်နီၤ ပကထံၣ်ဘၣ်ဝဲဒၣ် နီၢ်ဃၤနၤအဂ့ၢ်မ့ၢ်နီၤ. နီၢ်ဃၤနၤန့ၣ်နီၤ အဝဲန့ၣ်အဖိတအိၣ်နီတဂၤဘၣ်. အဝဲန့ၣ်သးလီဝဲဒၣ်အဖိလီၤ. ဒီးပမ့ၢ်ကွၢ်လၢဆၢကတီၢ်ဖဲန့ၣ်န့ၣ်နီၤ ပှၤလၢအဖိတအိၣ်, ပှၤလၢအမ့ၢ်ပှၤတူၢ်ဖိန့ၣ်နီၤ ပှၤကွၢ်တလီၤအီၤလီၤ. ဒီးပှၤထံၣ်အံၣ်ထံၣ်ဆံးအီၤလီၤ. ဒီးဖဲန့ၣ်နီၤ အဝဲန့ၣ်နီၤ အဝဲန့ၣ်သးလီဝဲဒၣ်အဖိတဂၤလီၤနီၤ. ဖဲန့ၣ်အဝဲန့ၣ်ဃ့ဘါထုကဖၣ်လၢတၢ်နာ်ကစၢ်ယွၤနီၢ်နီၢ်လီၤနီၤ. ဒီးဖဲလၢ 1 ၡမူၤအ့လးအဆၢဒိၣ် 1 အဆၢဖိ 13 န့ၣ်ပာ်ဖျါဝဲဒၣ် နီၢ်ဃၤနၤကတိၤတၢ်လၢအသးလီၤ, ဝးထဲအဘျုးအအိၣ်လီၤ, မ့မ့ၢ်အကလုၢ်န့ၣ်တဟူထီၣ်ဘၣ်ဒီး ပကထံၣ်ဘၣ်လၢအဝဲန့ၣ်ဃ့ဘါထုကဖၣ်လၢကစၢ်ယွၤနီၢ်နီၢ် လၢတၢ်မုၢ်လၢ်လၢတၢ်နာ်ကစၢ်ယွၤနီၢ်နီၢ် လၢသူၣ်ကံၢ်သးလဲ, ဒီးလၢခံန့ၣ်နီၤ အဝဲန့ၣ်ဒိးန့ၢ်ဘၣ်ကစၢ်ယွၤတၢ်ဆိၣ်ဂ့ၤခီဖျိ စီၤအ့လံမ့ၢ်နီၤ. 1 ၡမူၤအ့လးအဆၢဒိၣ် 1 အဆၢဖိ 12 အစံးဘၣ်ပှၤနီၤ စီၤအ့လံစံးဘၣ်နီၢ်ဃၤနၤမ့ၢ်နီၤ, မ်အံၣ်စရ့လးအကစၢ်ဟ့ၣ်လီၤနၤလၢတၢ်ဃ့လၢနဃ့တၢ်လၢအီၤန့ၣ်တက့ၢ်. ဒီးပသ့ၣ်ညါဘၣ်လၢခံန့ၣ်နီၤ အဝဲန့ၣ်ဒိးန့ၢ်ဘၣ်ဝဲဒၣ်အဖိခွါလၢအမ့ၢ်ဝဲဒၣ်စီၤၡမူၤအ့လးန့ၣ်လီၤ. ဒီးပှၤကူၣ်ဘၣ်ကူၣ်သ့တဂၤစံးဝဲဒၣ်နီၤ, နမ့ၢ်တဘါထုကဖၣ်တသီန့ၣ်နီၤ နကစၢ်သ့ၣ်ညါလီၤနသးလီၤနီၤ. နမ့ၢ်တဘါထုကဖၣ်ခံသီန့ၣ်နီၤ နဟံၣ်ဖိဃီဖိသ့ၣ်ညါနီၤ. ဒီးနမ့ၢ်တဘါထုကဖၣ်သၢသီန့ၣ်နီၤ ပှၤလၢနခိၣ်နဃၢၤသ့ၣ်တဖၣ်ကသ့ၣ်ညါဝဲလီၤနီၤ. အဃိသတးန့ၣ်နီၤ ပသ့ၣ်ညါဘၣ်လၢတၢ်ထုကဖၣ်န့ၣ် မ့ၢ်ဝဲဒၣ်ပှၤခရံာ်ဖိအစုကဝဲၤနီၤ. လၢပတၢ်အိၣ်မူပူၤန့ၣ် တၢ်ထုကဖၣ်န့ၣ် မ့ၢ်တၢ်လၢအရ့ဒိၣ်ဒိၣ်မးန့ၣ်လီၤ. လၢတၢ်အိၣ်မူပူၤန့ၣ် ပမ့ၢ်ပာ်ဒိၣ်တၢ်ထုကဖၣ်န့ၣ် တၢ်ကီတၢ်ခဲကဟဲဒ်လဲၣ်ဒ်လဲၣ်ဘၣ်ဆၣ်သနာ်က့န့ၣ် ပကလဲၤခီဖျိအီၤလၢကစၢ်ယွၤအဂံၢ်အဘါ ကစၢ်ယွၤကဆိၣ်ဂ့ၤပှၤလီၤန့ၣ် ပသမၢလီၤတအိၣ်ဘၣ်နီၤ. ဒီးပကထံၣ်ဘၣ်စ့ၢ်ကီး ပသ့ၣ်ညါဘၣ်စ့ၢ်ကီးကိးဂၤဒဲးလီၤ. စီၤဒၤနံးယ့လးန့ၣ်နီၤ အဝဲန့ၣ်ဘါထုကဖၣ်ဒၣ်တနံၤသၢဘျီခီဖျိ အဝဲဘါထုကဖၣ်တနံၤသၢဘျီအဃိသတးန့ၣ်နီၤ လၢခ့ယုၢ်ကပူၤပူၤဒၣ်လဲာ် ကစၢ်ယွၤမၤထူၣ်ဖျဲးအီၤ, အဝဲပူၤဖျဲးလၢတၢ်သံန့ၣ်လီၤ. အဝဲအံၤန့ၣ်ခီဖျိပာ်ဒိၣ်တၢ်ထုကဖၣ်အဃိသတးန့ၣ်လီၤ. ဒီးတၢ်ဂ့ၢ်ခံဘီတဘီလၢအစံးဘၣ်ပှၤ obedience တၢ်ဒိကနၣ်န့ၣ်လီၤ. ဒီး 1 ၡမူၤအ့လး အဆၢဒိၣ် 15 အဆၢဖိ 22 ပာ်ဖျါဝဲဒၣ်, ကွၢ်ကွၢ်, ဒိကနၣ်တၢ်န့ၣ်ဂ့ၤန့ၢ်လုၢ်တၢ်, ဒီးစူၢ်တၢ်န့ၣ်ဂ့ၤန့ၢ်သိဖးအသိးတက့ၢ်လီၤ. ဒီးပကထံၣ်ဘၣ်ဖဲ ပမ့ၢ်ကွၢ်ဖဲ 1 မိၤၡ့ အဆၢဒိၣ် 6, 7 ဖဲန့ၣ်န့ၣ် ပကထံၣ်ဘၣ်စီၤနိအၤ, အဝဲန့ၣ်ကစၢ်ယွၤကိးထီၣ်အီၤမ့ၢ်နီၤ. ကစၢ်ယွၤတဲဘၣ်အီၤ, စီၤနိအၤဧၢ, ဟီၣ်ခိၣ်တဘ့ၣ်အံၤန့ၣ် ပှဲၤဒီးတၢ်အၢတၢ်သီလံ, အဃိသတးန့ၣ် ယကမၤဟးဂီၤကွံာ်ဟီၣ်ခိၣ်လီၤ. ဒီးဖဲန့ၣ်န့ၣ်ဒီး ကစၢ်ယွၤတဲမၢဝဲဒၣ်အဘှီထီၣ်ဝဲဒၣ်ကဘီဖးဒိၣ်တဘ့ၣ်လီၤ. ဒီးအဝဲန့ၣ်ဒိကနၣ်ကစၢ်ယွၤကလုၢ်လီၤ. ဒီးဘှီထီၣ်စ့ၢ်ကီးဝဲလီၤ. ဒီးဖဲလၢ ပဖိသၣ်အခါန့ၣ်ဒီး ပကွၢ်ဘၣ်ဝဲဒၣ်လၢတၢ်ဂီၤမူအပူၤန့ၣ် စီၤနိအၤန့ၣ် တၢ်ကဘှီထီၣ်ကဘီအဆၢကတီၢ်ခါန့ၣ် အဝဲန့ၣ်လဲၤကျီဝဲဒၣ်သ့ၣ်မ့ၢ်နီၤ. ဖဲလၢကျီသ့ၣ်န့ၣ် တၢ်ကီတၢ်ခဲဖဲန့ၣ်န့ၣ် တၢ်ကိၢ်ပှံၤဒိၣ်မးလီၤ. ပကွၢ်ဘၣ်လၢတၢ်ဂီၤမူပူၤန့ၣ် ဒီး ပှၤလၢအခိၣ်အဃၢၤသ့ၣ်တဖၣ်န့ၣ်နီၤ ဟဲ, ဒီးဟဲတဲဝဲအီၤမ့ၢ်နီၤ, တၢ်ကိၢ်တၢ်ကဲထဲထဲအံၤန့ၣ် နသးဘှီထီၣ်ဝဲဒၣ် ကဘီန့ၣ် နပျုၢ်ဧါ, တၢ်တစူၤဖဲန့ၣ် နသးဘှီထီၣ်သ့ကဘီဖးဒိၣ်တဘ့ၣ် လီၤဘှံးလီၤတီၤတဘၣ်ဘှီထီၣ်တဂ့ၤမ့ၢ်နီၤ. ပကွၢ်ဘၣ်လၢတၢ်ဂီၤမူပူၤန့ၣ် တၢ်လ့ပစီသ့ၣ်တဖၣ်န့ၣ် ဟဲဘၣ်အီၤ ဘၣ်ဆၣ်သနာ်က့န့ၣ်နီၤ အဝဲန့ၣ်ခီဖျိဒိကနၣ်ကစၢ်ယွၤအကလုၢ်အဃိသတး အဝဲန့ၣ်ဘှီထီၣ်ဝဲဒၣ်ကဘီ, ဒီးဖဲလၢဘှီထီၣ်ကဘီဝံၤန့ၣ် ကစၢ်ယွၤန့ၣ်စံၣ်ညီၣ်ဝဲဒၣ် ပှၤဟီၣ်ခိၣ်ဖိသ့ၣ်တဖၣ်လၢထံဒီး လၢအဝဲန့ၣ်ဒိကနၣ်ကစၢ်ယွၤအကလုၢ်အဃိသတးန့ၣ်နီၤ အဝဲဒီးဟံၣ်ဖိဃီဖိသ့ၣ်တဖၣ်န့ၣ်နီၤ ပူၤဖျဲးဝဲလၢတၢ်သံန့ၣ်လီၤ. ဒီး 1 မိၤၡ့, ပမ့ၢ်ကွၢ်ဖဲ 1 ယိၤဟၣ် အဆၢဒိၣ် 5 အဆၢဖိ 3 န့ၣ်နီၤ စံးဝဲဒၣ်, အဂ့ၢ်ဒ်အံၤ, တၢ်အဲၣ်ယွၤမ့ၢ်အအံၤ, လၢပတိၢ်န့ၢ်အတၢ်မၤလိာ်လီၤ. ကစၢ်ယွၤအတၢ်မၤလိာ်န့ၣ်မ့ၢ်တၢ်မနုၤလဲၣ်နီၤ. ကစၢ်ယွၤတၢ်မၤလိာ်န့ၣ်နီၤ စံးဘၣ်ပှၤ အဲၣ်ပှၤလၢနဃၢၤ, အဲၣ်ယွၤနကစၢ်လၢနသူၣ်ကံၢ်သးလဲနီၤ. တမ့ၢ်ထဲလၢပဒိကနၣ်ကစၢ်ယွၤအကလုၢ်ဝံၤဒီးဝံၤဘၣ်, ပကဘၣ်တိၢ်န့ၢ်အီၤ, ဒီးပကဘၣ်မူထွဲမၤထွဲအီၤန့ၣ်လီၤ. ကစၢ်ယွၤစံးဝဲဒၣ်, ကစၢ်ခရံာ်စံးဝဲဒၣ်, သုတဲလၢသုအဲၣ်ယၤ သုအဲၣ်ယၤဘၣ်ဆၣ်သနာ်က့ဒီး သုမ့ၢ်တအဲၣ်ပှၤလၢသုဃၢၤန့ၣ်နီၤ ယတနာ်သုဘၣ်နီၤ. ဒီးပမ့ၢ်ကွၢ်ဖဲလူၤကၣ်အဆၢဒိၣ် 10 အဆၢဖိ 30 တုၤလၢ 37 န့ၣ်နီၤ ပကထံၣ်ဘၣ်ဝဲဒၣ် ပှၤၡၤမရံဖိတဂၤအဂ့ၢ်န့ၣ်လီၤ. တဘျီန့ၣ်နီၤ ပှၤလဲၤတၢ်အိၣ်ဝဲတဂၤလီၤနီၤ. အဝဲန့ၣ်နီၤ ဖဲလၢလဲၤတၢ်လၢယံးရံၤဃိၤအကျဲမုၢ်ခိၣ်အခါန့ၣ်နီၤ အဝဲန့ၣ်ဘၣ်သဂၢၢ်ဒီးတမျၢ် တမျိးတမျၢ်သ့ၣ်တဖၣ်ဒီး ဒိအီၤတီၢ်အီၤ, ဒီးအဝဲတမျၢ်သ့ၣ်တဖၣ်န့ၣ် ဟံးဝဲဒၣ်အဝဲ တၢ်ဖိတၢ်လံၤခဲလၢာ်လီၤနီၤ. ဒီးဖဲန့ၣ်န့ၣ် အဝဲန့ၣ်လီၤဃံၤလၢကျဲကပၤအိၣ်ဒီးတၢ်သွံၣ်သ့ၣ်တဖၣ်လီၤ, ဒီးတၢ်ပူၤလီၢ်ပူၤကျဲသ့ၣ်တဖၣ်လီၤ. ဒီးဖဲန့ၣ်န့ၣ်နီၤ ပကထံၣ်ဘၣ် ပှၤလုၢ်တၢ်အဒိၣ် လဲၤခီဝဲဒၣ်ယံးရံၤဃိၤကျဲမ့ၢ်နီၤ, လဲၤဒီးထံၣ်ဝဲဘၣ်ဆၣ်သနာ်က့န့ၣ် တမၤစၢၤဝဲဘၣ်. ဒီးပကထံၣ်ဘၣ်စ့ၢ်ကီးလီၤ ပှၤလ့ၤဝံစ့ၢ်ကီးလဲၤ ဒီးထံၣ်ဝဲဘၣ်ဆၣ်သနာ် တမၤစၢၤဝဲဘၣ်. ဒီးလၢခံကတၢၢ်န့ၣ်နီၤ ပကထံၣ်ဘၣ်ဝဲဒၣ် ပှၤၡၤမရံဖိအဝဲန့ၣ်လဲၤတၢ်လီၤနီၤ, ဒီးထံၣ်ဝဲ ဒီးမၤစၢၤဝဲလီၤနီၤ. အဝဲန့ၣ်မ့မ့ၢ်ပှၤၡၤမရံဖိဘၣ်ဆၣ်သနာ်က့န့ၣ်နီၤ အဝဲန့ၣ်ကစၢ်ခရံာ်အသးအိၣ်လၢအပူၤ, ဒီးအဝဲန့ၣ်မၤစၢၤဝဲ ပှၤၡၤမရံဖိအံၤတဂၤန့ၣ်လီၤ. ဒီးပသ့ၣ်ညါဘၣ်လီၤ ပမ့ၢ်ဒိကနၣ်ကစၢ်ယွၤအကလုၢ်, ဒီးပမ့ၢ်တိၢ်န့ၢ်, ဒီးပမ့ၢ်မူထွဲမၤထွဲဒ်ကစၢ်ယွၤအတၢ်မၤလိာ်အသိးန့ၣ်ဒီး ပကမ့ၢ်ပှၤသ့ၣ်တဖၣ်လၢအဘၣ်ဆိၣ်ဂ့ၤလီၤနီၤ. ဒီးတၢ်ဂ့ၢ်သၢဘီတဘီလၢအစံးဘၣ်ပှၤ worship, W worship, တၢ်ဘူၣ်ထီၣ်ဘါထီၣ်ယွၤနီၤ. စံးထီၣ်ပတြၢၤ 29 အဆၢဖိ 2 န့ၣ်နီၤ စံးဘၣ်ပှၤ, ဟ့ၣ်ယွၤလၢတၢ်လၤကပီၤ, ကြၢးဒီးအမံၤ, ဘါထီၣ်ယွၤလၢတၢ်စီဆှံအဃံအလၤန့ၣ်တက့ၢ်နီၤ. ကစၢ်ခရံာ်အတၢ်မၤလိာ်အထံၣ် 10 အကျါတထံၣ်စံးဘၣ်ပှၤ, ပာ်စီဆှံမုၢ်အိၣ်ဘှံးအနံၤနီၤ. ဒီးဖဲလၢမုၢ်အိၣ်ဘှံးအနံၤန့ၣ်နီၤ ပတဲလၢပကဟဲဘါယွၤလၢသရိာ်ပူၤလီၤ. ဘၣ်ဆၣ်သနာ်က့န့ၣ်နီၤ ပဟဲမ့ၢ်တုၤလၢသရိာ်ပူၤ, ဒီးပဟဲတုၤလံဘၣ်ဆၣ်သနာ်က့န့ၣ်နီၤ ဖဲလၢတၢ်ဘူၣ်ထီၣ်ဘါဆၢကတီၢ်န့ၣ်နီၤ ပသးမ့ၢ်တစၢၢ်ဆၢပံးကလးဒီးကစၢ်ယွၤန့ၣ်နီၤ ကမ့ၢ်တၢ်ကလီကလီလီၤနီၤ. ပဟဲဘူၣ်ထီၣ်ဘါထီၣ်ယွၤန့ၣ်နီၤ ပကဘၣ်ဟဲလၢတၢ်သးစၢၢ်ဆၢ ဒီးပကဘၣ်အိၣ်ဆိးလၢကစၢ်ယွၤအပူၤအန့ၣ်မးဒီး တၢ်ဆိၣ်ဂ့ၤလၢကစၢ်ယွၤသ့ၣ်တဖၣ်န့ၣ် ပကဒိးန့ၢ်ဘၣ်အါအါဂီၢ်ဂီၢ်လီၤနီၤ. ဒီးတဘျီန့ၣ်နီၤ ဖဲလၢ COVID အဆၢကတီၢ်ခါန့ၣ်နီၤ ပအိၣ်လၢသဝီန့ၣ် ပဘါထုက ပလဲၤဘါယွၤလၢသရိာ်ပူၤန့ၣ်တသ့ဘၣ်. အဃိသတးန့ၣ်နီၤ သဝီသးပှၢ်သ့ၣ်တဖၣ်တဲဝဲဒၣ်လၢ ပှၤအိၣ်ဆူၣ်အါအါဂီၢ်ဂီၢ် ပှၤအိၣ်ဖှိၣ်ရိဖှိၣ်အါအါဂီၢ်တသ့ဘၣ်အဃိသတးန့ၣ်နီၤ အိၣ်ဘှံးနံၤနီၤ ဖဲလၢပအိၣ်တၢ်လီၢ်န့ၣ် ပပာ်ဖှိၣ်ထီၣ်သကိးပသးတစုတစုဒီး ပဘါထု ပဘါသကိးယွၤမ့ၢ်နီၤ. ဒီးတနီၤန့ၣ်နီၤ တဲဝဲဒၣ် အိၣ်ဘှံးနံၤန့ၣ် ပဘၣ်ဘါယွၤဒၣ်လၢကၠိဘါယွၤလီၤ. ဒ်စါန့ၣ် အဆင်တပြေဘၣ်နီၤ ပကဘၣ်ပအဲၣ်ဒိးလဲၤဘါဒၣ်ယွၤလၢကၠိဘါယွၤလီၤနီၤ. ဒီးပသ့ၣ်ညါဘၣ်လီၤ တမ့ၢ်ထဲလၢသရိာ်ပူၤမးပဘါယွၤသ့ဘၣ်မ့ၢ်နီၤ. ပနီၢ်ကစၢ်တဂၤန့ၣ် ပဟံးန့ၢ်အီၤကဘၣ်သ့ ကစၢ်ယွၤန့ၣ် ပကဘၣ်သ့ၣ်ညါလၢကစၢ်ယွၤန့ၣ်အိၣ်လၢတၢ်လီၢ်ကိးပူၤဒဲးလီၤ. လိၣ်ဒၣ်လၢပသးကစၢၢ်ဆၢပံာ်ကလာ်, ဒီးကဘၣ်မ့ၢ်ဒၣ်တၢ်လၢအဟဲထီၣ်လၢပသူၣ်ကံၢ်သးလဲမ့ၢ်နီၤ. ဒီးလၢလံာ်စီဆှံအပူၤန့ၣ် ပကထံၣ်ဘၣ် ဖဲလၢမၤတၢ်အဆၢဒိၣ် 3 အဆၢဖိ 1-10 န့ၣ် ပာ်ဖျါထီၣ်န့ၢ်ပှၤလၢ ပှၤခီၣ်ဟးဂီၤလၢအမိၢ်ဟၢဖၢပူၤလံၤလံၤတဂၤမ့ၢ်နီၤ. ဒီးဖဲအဝဲန့ၣ် ကိးမုၢ်နံၤကိးမုၢ်နံၤန့ၣ် အဝဲန့ၣ် ဘၣ်တၢ်ဟဲပာ်လီၤအီၤလၢတၢ်လုၢ်ဟံၣ်မဲာ်ညါ လၢပဲတြီဃုလၤတဘ့ၣ်အခီၣ်ထံးလီၤနီၤ. ဒီးဘၣ်တနံၤန့ၣ် စီၤပ့းတရူးဒီးစီၤယိၤဟၣ်န့ၣ် အဝဲခံဂၤန့ၣ်လဲၤတၢ်ဒ်သိးကလဲၤဘူၣ်ထီၣ်ဘါထီၣ်ကစၢ်ယွၤလၢသရိာ်ပူၤလီၤနီၤ. ဒီးဖဲလၢအလဲၤတုၤလၢသရိာ်တြဲၤခီၣ်ထံးဒီး ပှၤခီၣ်ဟးဂီၤတဂၤန့ၣ် ဃ့တၢ်မၤစၢၤလၢအအိၣ်, တဲဝဲဒၣ်မၤစၢၤယၤနီၤ. ဒီးစီၤယိၤဟၣ်ဒီးစီၤပ့းတရူးန့ၣ် တၢ်တဲဆၢအီၤလၢ တၢ်တအိၣ်ဒီးပှၤတၢ်နီတမံၤဘၣ်, ကျိၣ်စ့အိၣ်ထူအိၣ်လၢအိၣ်န့ၣ် တအိၣ်ဒီးပှၤဘၣ်. ဘၣ်ဆၣ်သနာ်က့န့ၣ် တၢ်လၢအအိၣ်ဒီးပှၤန့ၣ် ပကမၤစၢၤနၤနီၤ. ဒီးဖဲန့ၣ်နီၤ စီၤပ့းတရူးန့ၣ် အဝဲန့ၣ် မၤဘျါက့ၤန့ၢ်ဝဲ ပှၤခီၣ်ဟးဂီၤတဂၤအံၤ, ဒီးဖဲလၢပှၤခီၣ်တဂၤ အဝဲန့ၣ်အခီၣ်ဟးဂီၤတ့ၢ်လၢအမိၢ်ဟၢဖၢပူၤလံၤလံၤလီၤ, ဟးတသ့ဘၣ်. ဘၣ်ဆၣ်သနာ်က့န့ၣ် ဖဲလၢစီၤပ့းတရူး မၤဘျါက့ၤဝဲဒၣ် တၢ်ဆါလၢအမ့ၢ်ဒၣ်အခီၣ်ဟးဂီၤတခါညါအံၤ ဘျါက့ၤဝဲတကီၢ်ခါဒီး ပှၤခီၣ်ဟးဂီၤတဂၤအံၤန့ၣ် လဲၤနုာ်ဆူသရိာ်ပူၤ ဒီးစံးထီၣ်ပတြၢၤ ဘူၣ်ထီၣ်ဘါထီၣ်မၤလၤကပီၤယွၤန့ၣ်လီၤ. ဒီးပကထံၣ်ဘၣ်စ့ၢ်ကီး စီၤဟ့ရိာ် အဝဲန့ၣ် ဖဲလၢပှၤမၢ်ကူးသၢဂၤန့ၣ် ကလဲၤဒီးဘူၣ်ထီၣ်ဘါထီၣ်ဖိသၣ်ယ့ၣ်ၡူးအဆၢကတီၢ်န့ၣ် အဝဲန့ၣ် တဲဝဲစ့ၢ်ကီးလၢသးကလဲၤဘူၣ်ထီၣ်ဘါထီၣ်, ဘၣ်ဆၣ်သနာ်က့န့ၣ် ပသ့ၣ်ညါဘၣ်လၢ အဝဲန့ၣ်တဲဝဲလၢအထးခိၣ်လၢအသးပူၤန့ၣ် ကလဲၤဘူၣ်ထီၣ်ဘါထီၣ်တမ့ၢ်ဘၣ်, ကလဲၤမၤသံဝဲ ကစၢ်ယွၤန့ၣ်တအဲၣ်ဒိးဝဲဒ်န့ၣ်ဘၣ်နီၤ, အဲၣ်ဒိးဝဲလၢပကဘူၣ်ထီၣ်ဘါထီၣ်အီၤလၢသးဒီးတၢ်မ့ၢ်တၢ်တီနီၢ်နီၢ်လီၤ. ဒီးတၢ်ဂ့ၢ်လွံၢ်ဘီတဘီလၢအစံးဘၣ်ပှၤနီၤ evangelist တၢ်မၤတၢ်သးခုကစီၣ်အတၢ်ဖံးတၢ်မၤနီၤ. ဒီးပမ့ၢ်ကွၢ်ဖဲလူၤကၣ်အဆၢဒိၣ် 9 အဆၢဖိ 23, ပမ့ၢ်ကွၢ်ဖဲလူၤကၣ်အဆၢဒိၣ် 9 အဆၢဖိ 23 န့ၣ် ပကထံၣ်ဘၣ်ဝဲဒၣ်နီၤ ပာ်ဖျါထီၣ်ဝဲ, ပှၤမ့ၢ်မိၢ်ပိာ်အသးလၢယခံတဂၤဂၤန့ၣ် မ်အညိကွံာ်အသးဒၣ်ဝဲ, ဒီးယအိးထီၣ်အထူၣ်စုညါ ကိးမုၢ်နံၤမုၢ်နၤဒီးပိာ်ယခံတက့ၢ်နီၤ. ဒီးပသ့ၣ်ညါဘၣ်လီၤ, ဖဲလၢကစၢ်ခရံာ်ဟဲအိၣ်မူလၢဟီၣ်ခိၣ်န့ၣ်နီၤ အဝဲန့ၣ်တၢ်မၤဖးဒိၣ်အိၣ်ဝဲဒၣ်သၢမံၤနီၤ. တၢတမံၤန့ၣ်မ့ၢ်ဝဲဒၣ် တၢ်မၤတၢ်သးခုကစီၣ်, တၢ်စံၣ်တဲၤတဲလီၤတၢ်, သိၣ်က့ၤသီက့ၤတၢ်, ကူစါယါဘျါတၢ်န့ၣ်လီၤ. ကစၢ်ခရံာ်အတၢ်မၤသ့ၣ်တဖၣ်အံၤန့ၣ်မ့ၢ်တၢ်လၢ တၢ်ခဲလၢာ်ခဲဆ့ အဝဲသၢမံၤလၢာ်န့ၣ်မ့ၢ်ဝဲဒၣ် တၢ်မၤတၢ်သးခုကစီၣ်အတၢ်ဖံးတၢ်မၤလီၤ. ဒီးတၢ်မၤတၢ်သးခုကစီၣ်အတၢ်ဖံးတၢ်မၤန့ၣ်နီၤ, တဘျီန့ၣ်ပှၤတနီၤနီၤန့ၣ်တဲဝဲဒၣ် တၢ်မၤတၢ်သးခုကစီၣ်အတၢ်ဖံးတၢ်မၤန့ၣ်မ့ၢ်ဒၣ်ထဲလၢတၢ်ဟ့ၣ်ဂံၢ်ဟ့ၣ်ဘါ တၢ်တဲကစၢ်ယွၤကလုၢ်ကထါလီၤနီၤ. ဘၣ်ဆၣ်သနာ်က့န့ၣ်နီၤ ပမ့ၢ်မၤတၢ်လၢအဘၣ်ကစၢ်ယွၤအသး ဖဲပမၤသ့လီၤ, ပမ့ၢ်မၤဂ့ၤကတၢၢ်န့ၣ် အဝဲန့ၣ်မ့ၢ်စ့ၢ်ကီး တၢ်မၤတၢ်သးခုကစီၣ်အတၢ်ဖံးတၢ်မၤလီၤ. ဒီးပမ့ၢ်ကွၢ်ဖဲမၤတၢ်အဆၢဒိၣ် 9 အပူၤန့ၣ်နီၤ ပကထံၣ်ဘၣ်ဝဲဒၣ် စီၤစီလူးအဂ့ၢ်မ့ၢ်နီၤ. အဝဲန့ၣ်နီၤ တဘျီန့ၣ်နီၤ ဖဲလၢအဝဲန့ၣ်ကလဲၤမၤအၢမၤနးဝဲဒၣ် ပှၤခရံာ်ဖိအဆၢကတီၢ်ခါန့ၣ်နီၤ အဝဲန့ၣ်လဲၤလီၤ. ဒီးဖဲလၢတုၤလၢဒၤမ့းစ့းအကျဲမုၢ်ခိၣ်န့ၣ်နီၤ တၢ်ကပီၤလီၤဘၣ်အီၤ, တၢ်ကပီၤလီၤဘၣ်အီၤဒီး အဝဲန့ၣ်ပျံၤတၢ်ဖုးတၢ်ဒိၣ်မးလီၤ. ဒီးတၢ်ကလုၢ်န့ၣ်သိးထီၣ်ဝဲဒၣ် စီၤစီလူးဧၢ, စီၤစီလူးဧၢ, ဘၣ်မနုၤနမၤအၢယၤလဲၣ်. ဒီးအဝဲန့ၣ်လၢတၢ်ပျံၤတၢ်ဖုးအပူၤဒီးတဲဝဲ, ကစၢ်ဧၢ, နမ့ၢ်မတၤလဲၣ်, နမ့ၢ်မတၤလဲၣ်. ဒီးအဝဲတဲဝဲဒ်န့ၣ်စ့ၢ်ဒီး ကစၢ်ယွၤစံးဘၣ်အီၤ, ယမ့ၢ်ပှၤလၢနဃုမၤအၢမၤနးအီၤတဂၤလီၤ. ဒီးဖဲန့ၣ်န့ၣ် အဝဲပျံၤတၢ်ဖုးတၢ်ဒိၣ်မးလီၤ. ဒီးတဲဝဲဒၣ် ယကဘၣ်မၤဒ်လဲၣ်. တဲဆၢဝဲဒၣ်ဒ်န့ၣ်ဘၣ်ဒ်န့ၣ်နီၤ, ကစၢ်ယွၤစံးဘၣ်အီၤ, ဂဲၤဆၢထၢၣ်ဒီးလဲၤနုာ်ဆူဝ့ၢ်ပူၤ, ဒီးနကဘၣ်မၤတၢ်မနုၤလဲၣ်မနုၤလဲၣ်န့ၣ် တၢ်ကစံးဘၣ်နၤလီၤ. ဒီးဖဲန့ၣ် စးထီၣ်ဖဲန့ၣ်ဒီး ဆူညါဖျိအသံတစုန့ၣ်နီၤ အဝဲန့ၣ်မၤက့ၤဒၣ်ကစၢ်ယွၤတၢ်ဖံးတၢ်မၤ, မၤတၢ်သးခုကစီၣ်တၢ်ဖံးတၢ်မၤ တုၤအသံတစုလီၤ. ဒီးဖဲလၢမၤတၢ်အဆၢဒိၣ် 9 အဆၢဖိ 36 တုၤလၢ 42 န့ၣ် ပကထံၣ်ဘၣ်နီၢ်ဒီကါအဂ့ၢ်လီၤမ့ၢ်နီၤ. နီၢ်ဒီကါန့ၣ်နီၤ အဝဲန့ၣ်ဖှီၣ်လီၤနီၤ. အဝဲန့ၣ်လၢအစုလိၤန့ၣ်အိၣ်ဒၣ်ထးဖိတဘိလီၤ. ဘၣ်ဆၣ်သနာ်က့န့ၣ်နီၤ ထးဖိတဘိအံၤန့ၣ်နီၤ အဝဲန့ၣ်တပာ်ကလီဝဲဘၣ်. ထးဖိတဘိအံၤန့ၣ် အဝဲန့ၣ် မၤစၢၤဝဲဒၣ်ပှၤလၢအလိၣ်ဘၣ်တၢ်မၤစၢၤသ့ၣ်တဖၣ်, မၤစၢၤဝဲဒၣ် ပှၤဖှီၣ်ဖိယာ်ဖိသ့ၣ်တဖၣ်, အဃိန့ၣ် ပှၤဖှီၣ်ဖိယာ်ဖိသ့ၣ်တဖၣ် အဲၣ်ဘၣ်အီၤဒိၣ်မး, ပှၤလၢအခိၣ်ဃၢၤကိးဂၤဒဲးန့ၣ် အဲၣ်ဘၣ်အီၤဒိၣ်မး, ခီဖျိလၢအဝဲမၤတၢ်သးခုကစီၣ်အတၢ်ဖံးတၢ်မၤအဃိလီၤ. ဒီးတၢ်ဂ့ၢ်အကတၢၢ်ဖိတဘီလၢအစံးဘၣ်ပှၤ read the Bible ဖးယွၤကလုၢ်, ဒီးပမ့ၢ်ကွၢ်ဖဲမးသဲအဆၢဒိၣ် 5 အဆၢဖိ 18 န့ၣ် မးသဲအဆၢဒိၣ် 5 အဆၢဖိ 18 န့ၣ် စံးဘၣ်ပှၤ, အဂ့ၢ်ဒ်အံၤ, ယစံးဘၣ်တဲဘၣ်သုတီတီအံၤ, မူခိၣ်ဒီးဟီၣ်ခိၣ်တချုးဒံမုၢ်ဒံဖျိးကွံာ်ဒံးဘၣ်ဒီး, လံာ်တၢ်မၤလိာ်အဖျၢၣ်ဆံတဖျၢၣ်မ့ၢ်ဂ့ၤ, အနၢၣ်ဖိတနၢၣ်မ့ၢ်ဂ့ၤ, တချုးလၢထီၣ်ပှဲၤထီၣ်ဒံးဘၣ်ခဲလၢာ်ဒီး, တဟးဂီၤဘၣ်ဝဲဘၣ်. ပကသ့ၣ်ညါဘၣ်လီၤ. မုၢ်မဆါတနံၤညါအံၤန့ၣ် ပှၤအါဂၤန့ၣ်အိၣ်ဒီးတၢ်ကီတၢ်ခဲ, တဂၤလၢတၢ်ကီတၢ်ခဲ, တဂၤလၢတၢ်ကီတၢ်ခဲဒၣ်ဝဲစုာ်စုာ်လီၤဒီး, ဒီးပှၤအါဂၤန့ၣ်လီၤဘှံးလီၤတီၤဝဲဒိၣ်မး, ခီဖျိတၢ်ဂ့ၢ်အကလုာ်ကလုာ်အဃိလီၤ. ဒီး ဧ့ၤဘြံၤ 4:12 ပာ်ဖျါထီၣ်ဝဲ, အဂ့ၢ်ဒ်အံၤ, ယွၤအကလုၢ်န့ၣ်မ့ၢ်တၢ်မူဒီးမၤတၢ်သ့, ဒီးအကနၣ်အ့ၣ်တၢ်ဂ့ၤန့ၢ်နးတဘ့ၣ်လၢအကနၣ်ခံခီလိာ်, ဒီးဆဲးဖျိတုၤအနီၤဖးပတၢ်မူဒီးပသး, ဒီးတၢ်အဆၢ, ဒီးတၢ်အကံၢ်, ဒီးမ့ၢ်တၢ်လၢအသ့ၣ်ညါပသးအတၢ်ဆိကမိၣ်ဒီးအတၢ်ကူၣ်တဖၣ်န့ၣ်လီၤ. ဖဲလၢပမုၢ်လီၤဘှံးလီၤတီၤအဆၢကတီၢ်န့ၣ်, ခီဖျိလၢပဖးကစၢ်ယွၤကလုၢ်ကထါန့ၣ်ဒီး ပကဒိးန့ၢ်ဘၣ်က့ၤတၢ်သးခုသးမုာ်, ပကဒိးန့ၢ်ဘၣ်က့ၤတၢ်လၢတၢ်ပှဲၤ, ဒီးပကဒိးန့ၢ်ဘၣ်က့ၤတၢ်စိတၢ်ကမီၤလၢအဟဲလၢကစၢ်ယွၤ, ဒီးပကဒိးန့ၢ်ဘၣ်စ့ၢ်ကီးတၢ်ကူၣ်သ့တၢ်သ့ၣ်ညါခီဖျိဟဲလၢကစၢ်ယွၤန့ၣ်လီၤ. ဒီးဖဲလၢပဖးကစၢ်ယွၤကလုၢ်ကထါန့ၣ် ခီဖျိလၢပဖးကစၢ်ယွၤကလုၢ်ကထါ, ဒီးခီဖျိလၢကစၢ်ယွၤကလုၢ်ကထါပၢဆှၢပတၢ်အိၣ်မူအဃိသတးန့ၣ် တဘၣ်တဲလၢပကမၤကမၣ်တၢ်တဂ့ၤ, ပမၤကမၣ်တၢ်မးတဘူၣ်လၢၤဘၣ်န့ၣ် မ့ၢ်တၢ်မ့ၢ်တၢ်တီလီၤ. အဃိန့ၣ် ပကဘၣ်အဲၣ်ဖးကစၢ်ယွၤအကလုၢ်ကထါန့ၣ်လီၤ. ဒီးတဘျီန့ၣ် သရၣ်အိၣ်ဝဲတဂၤလီၤ. အဝဲန့ၣ် ကလဲၤအိၣ်သကိးဝဲဒၣ် တၢ်အိၣ်ဖှိၣ်ဖိမ့ၢ်နီၤ, ဒီးဖဲလၢ ကလဲၤအိၣ်သကိးတၢ်အိၣ်ဖှိၣ်ဖိဒီး ကလဲၤဃ့ဘါထုကဖၣ်န့ၢ်ဝဲလၢအဂီၢ်လီၤ. ဒီးတုၤလၢလဲၤတုၤဒီးတဲဝဲဒၣ်လၢ ဟံၣ်ဖိဃီဖိသ့ၣ်တဖၣ်န့ၣ် ဟဲစိာ်သုလံာ်စီဆှံနီၤ, ပကဖးသကိးလံာ်စီဆှံ, ဒီးဖဲန့ၣ်န့ၣ် ဟံၣ်ဖိဃီဖိသ့ၣ်တဖၣ်န့ၣ် ကက့ၤဟံးလံာ်စီဆှံဒီးက့ၤဒီးတထံၣ်လၢလံာ်စီဆှံဘၣ်, က့ၤဃူဝဲလံာ်စီဆှံလီၤ. ဒီးတံာ်တာ်ဝဲဖးယံာ်ကံလီၤ. ဒီး ဃူဝဲဖးယံာ်ကံဒီးထံၣ်ဝဲလၢသ့ၣ်တၢ်အခံဒၣ်မ့ၢ်နီၤ, ပာ်ဃာ်ဝဲလၢအီကံဖးလာ်, ဒီး အဝဲသ့ၣ်တဖၣ်န့ၣ် တဲဝဲပထံၣ်လံာ်စီဆှံလံ ဒီးသးခုပသ့ၣ်ဝဲလီၤ, ဒီးဟဲဟ့ၣ်သရၣ်လီၤ. ဒီးဖဲလၢသရၣ်ကဖးလံာ်စီဆှံ သရၣ်ကအိးထီၣ်ဖးလံာ်စီဆှံဆၢကတီၢ်န့ၣ် သရၣ်အိးထီၣ်ဒီးလီၤတဲာ်လၢမၤပိာ်တ့ၢ်တဘ့ၣ်, ဒီးအဝဲသ့ၣ်တဖၣ်န့ၣ် ထံၣ်ဒီးမၤပိာ်တ့ၢ်ဝဲသးခုပသ့ၣ်ဝဲလီၤ, တဲပမၤပိာ်တ့ၢ်န့ၣ် ဟါမၢ်ဖးယံာ်ကံလံ. ဒီးပသ့ၣ်ညါဘၣ်လီၤ. အဝဲသ့ၣ်တဖၣ်တဲဝဲဒၣ်ထံၣ်မၤပိာ်တ့ၢ်ဒီးသးခုဒီးတဲဝဲပမၤပိာ်တ့ၢ်န့ၣ် ဟါမၢ်ဖးယံာ်ကံလံအဃိသတးန့ၣ်နီၤ, ပသ့ၣ်ညါဘၣ်စ့ၢ်ကီးလၢလံာ်စီဆှံစ့ၢ်ကီး တအိးထီၣ်ဖးဝဲဖးယံာ်ကံလံအဃိသတးမ့ၢ်နီၤ, တအိးထီၣ်ဖးဝဲယံာ်လံအဃိသတး လံာ်စီဆှံန့ၣ် ပာ်ဃာ်ဝဲလၢအလီၢ်ဘၣ်တလၢ ကတဘၣ်မ့ၢ်ဒ်န့ၣ်စ့ၢ်ဘၣ်နီၤ. အဃိန့ၣ်နီၤ ပဝဲလၢအမ့ၢ်ကစၢ်ခရံာ်အဖိမုၣ်ဖိခွါ ပဝဲလၢအမ့ၢ်ယွၤအဖိလံၤပျဲၢ်ဘီၣ်သ့ၣ်တဖၣ်န့ၣ်ဒီး ပကဘၣ်အဲၣ်အိးထီၣ်ဖးလံာ်စီဆှံလီၤ. ဒီးတၢ်ဒိဖိအိၣ်အသီတခါ, တဘျီန့ၣ်နီၤ ဖိသၣ်ပိာ်မုၣ်ဖိအမံၤလၢ Mary John ဖိအိၣ်ဝဲဒၣ်တဂၤန့ၣ်လီၤ. အဝဲန့ၣ်နီၤ အဲၣ်ဒိးဖးဝဲလံာ်စီဆှံဒိၣ်မးလီၤ. ဒီးဖဲလၢ စိၤဆၢကတီၢ်ဖဲန့ၣ်န့ၣ်နီၤ လံာ်စီဆှံန့ၣ်တအိၣ်အါအါဘၣ်မ့ၢ်နီၤ, လံာ်စီဆှံအိၣ်ဒၣ်လၢ လၢတၢ်အိၣ်ဖှိၣ်သရၣ်အိၣ်, ဒီးလၢခိၣ်နၢ်သ့ၣ်တဖၣ်အိၣ်လီၤ, လၢသူၣ်က့သးပှၢ်အိၣ်လီၤ. မ့မ့ၢ်သိးလၢဖိသၣ်န့ၣ်နီၤ လံာ်စီဆှံန့ၣ်တအိၣ်အါဒံးဘၣ်မ့ၢ်နီၤ. ဒီးဖဲန့ၣ်န့ၣ်နီၤ ပကမၤန့ၢ်ဘၣ်လံာ်စီဆှံတဘ့ၣ်တဘ့ၣ်အဂီၢ်န့ၣ်နီၤ တၢ်ကီတၢ်ခဲဒိၣ်မးလီၤ. ဒီးဖဲန့ၣ်န့ၣ်နီၤ အဝဲန့ၣ် စူးဃာ်ဝဲ ပာ်လီၤသးလၢကစူးဃာ်တိၢ်မ့ၢ်နီၤ, ကစူးဃာ်တိၢ်ဒီးကလဲၤပှ့ၤဒၣ်လံာ်စီဆှံလီၤ. ဒီးလံာ်စီဆှံန့ၣ် ဘၣ်တၢ်ဆါအီၤန့ၣ်လၢဖးယံာ်ကံမ့ၢ်နီၤ, နကဘၣ်လဲၤပှ့ၤအီၤဒံး. ဒီးဖဲန့ၣ်န့ၣ်နီၤ အဝဲန့ၣ်စူးဃာ်တိၢ်ဖိလီၤ, လၢအမိၢ်မ့ၢ်ဂ့ၤ အပၢ်မ့ၢ်ဂ့ၤ အဖုအဖုအတံၤအညါသ့ၣ်တဖၣ် မ့ၢ်ဟ့ၣ်အီၤမိၢ်ဖိန့ၣ်နီၤ အဝဲစူးဃာ်ဝဲလီၤ. ဒ်သိးကပှ့ၤဝဲလံာ်စီဆှံအဂီၢ်လီၤ. ဒီးဖဲလၢစူးတိၢ်န့ၣ် ကပှဲၤထီၣ်ဝဲလၢလံာ်စီဆှံတဘ့ၣ်အဂီၢ်လီၤန့ၣ်, ဖဲန့ၣ်န့ၣ်န့ၣ် အပၢ်န့ၣ်ဆါထီၣ်ဝဲဒၣ်သတူၢ်ကလာ်လီၤ. အပၢ်န့ၣ်ဆါထီၣ်သတူၢ်ကလာ်ဒီးမ့ၢ်လၢ ကသံၣ်ဖီၣ်ပှ့ၤတအိၣ်ဘၣ်အဃိသတးန့ၣ်နီၤ အဝဲန့ၣ် ကဘၣ်လဲၤဒိးကူစါယါဘျါအပၢ်လၢ တိၢ်ဖိအဝဲန့ၣ်မ့ၢ်နီၤ. ဒီးဖဲန့ၣ်န့ၣ်နီၤ လဲၤဒိးကူစါယါဘျါအပၢ်လၢတိၢ်ဝဲန့ၣ်လီၤ. ဒီးဖဲလၢအပၢ်တၢ်ဆါဘျါက့ၤအဆၢကတီၢ်န့ၣ် အဝဲန့ၣ်နီၤ ပာ်လီၤအသးလၢကဆဲးစူးကဒီးတိၢ်လၢလံာ်စီဆှံအဂီၢ်လီၤ. အဝဲန့ၣ်အသးတဆံးဘၣ်နီၤ, ဒ်သိးကဖးဘၣ်လံာ်စီဆှံအဂီၢ်န့ၣ်နီၤ ကျဲးစၢးဝဲလီၤနီၤ. ဒီးဖဲလဲၤလီၤခံန့ၣ်ဆူကဒီးလီၤ. ဒီးဆူဝဲတုၤလၢအတၢ်န့ၢ်လံာ်စီဆှံတဘ့ၣ်အပှ့ၤဒီး ပာ်လီၤအသးလၢကလဲၤပှ့ၤလံာ်စီဆှံလီၤ. ဒီးဖဲန့ၣ်အဝဲန့ၣ်ဘၣ်လဲၤတၢ် တၢ်ဒ့စၢၤန့ၣ်ယံၤဒိၣ်မးလီၤ. ဒီးဖဲန့ၣ်န့ၣ် အဝဲန့ၣ်လဲၤလီၤ လဲၤလၢအခီၣ်ဒ့လီၤ. ဒီးလၢတၢ်သူၣ်ခုသးခုအပူၤန့ၣ် နာ်ဝဲလီၤ လၢလဲၤမုၢ်တုၤန့ၣ် ကဟံးကပှ့ၤလံာ်စီဆှံဒီး ကဟဲက့ၤလၢတၢ်သူၣ်ခုသးခုအပူၤလီၤ. ဘၣ်ဆၣ်သနာ်က့န့ၣ် ဖဲလၢအဝဲလဲၤတုၤလၢ သရၣ်ဆါလံာ်စီဆှံတဂၤဟံၣ်ခီၣ်ထံးဒီး သူၣ်ခုသးခုဝဲဒိၣ်မးလီၤ. ဒီးလဲၤတုၤဒီးသံကွၢ်ဝဲ, ယသးကဟဲပှ့ၤလံာ်စီဆှံတဘ့ၣ်. ဒီးသရၣ်တဂၤန့ၣ်ကွၢ်ဝဲလၢတၢ်နံၤကမှဲပူၤလီၤ. ဒီးတဲဝဲဒၣ်, မ့ၢ်လီၤ ယဆါလံာ်စီဆှံလီၤမ့ၢ်နီၤ, ယဆါလံာ်စီဆှံလီၤ. ဘၣ်ဆၣ်သနာ်က့န့ၣ် လံာ်စီဆှံန့ၣ် ပှၤဟဲပှ့ၤလၢာ်လံနီၤ, လၢနဂီၢ်န့ၣ်တအိၣ်လၢၤဘၣ်လီၤ. ဒီးဖဲလၢအဝဲနၢ်ဟူဘၣ်တၢ်ကစီၣ်အံၤန့ၣ် အဝဲန့ၣ်အသးလီၤမ့ၢ်နီၤ, ဒီးအဝဲန့ၣ်ဟီၣ်ဟ့သးလီၤ. ဒီးအဝဲန့ၣ်အတၢ်မုၢ်လၢ်န့ၣ် လၢကန့ၢ်ဘၣ်လံာ်စီဆှံလီၤ. ဘၣ်ဆၣ်သနာ်က့န့ၣ် ဟဲတုၤန့ၣ် လံာ်စီဆှံတအိၣ်လၢၤလၢအဂီၢ်အဃိသတးန့ၣ် လံာ်စီဆှံ သရၣ်န့ၣ်ဆါလံာ်စီဆှံလၢာ်လံအဃိသတးန့ၣ် အဝဲန့ၣ်ဟီၣ်ဟ့သးလီၤ. ဒီးသရၣ်တဂၤန့ၣ် ကွၢ်ဝဲဖိသၣ်မုၣ်တဂၤအံၤဒီး သ့ၣ်ညါဝဲမ့ၢ်နီၤ, အဝဲန့ၣ်တဲဝဲဒၣ်ဖိသၣ်မုၣ်တဂၤအံၤဒုးသးလီဝဲလံာ်စီဆှံနီၢ်ကီၢ်လီၤ. ဒီးဖဲန့ၣ်န့ၣ် တဲဝဲ, ဖိသၣ်ပိာ်မုၣ်ဧၢ, ယက့ၤ လံာ်စီဆှံလၢယဆါန့ၣ် မ့ၢ်လၢာ်ဘၣ်ဆၣ်သနာ်က့န့ၣ် ယကဟ့ၣ်ဒုးဖးနၤလၢယတၢ် ယလံာ်စီဆှံအိၣ် ယကဟ့ၣ်လီၤနၤ. ဒီးဖဲလၢအဝဲနၢ်ဟူတၢ်ကစီၣ်တၢ်ကလုၢ်တဘျီဃီန့ၣ်ဒီး အဝဲန့ၣ်ကွၢ်ထီၣ်သရၣ်မဲာ်လၢတၢ်သူၣ်ခုသးခုဒီး လၢတၢ်နံၤကမှံအပူၤ, ဒီးအဝဲန့ၣ် ဟဲက့ၤစိာ်လံာ်စီဆှံအံၤလၢအဟံၣ်ဒီး လၢတၢ်သူၣ်ခုသးခုအပူၤလီၤမ့ၢ်နီၤ. ဒီးပသ့ၣ်ညါဘၣ်လီၤ ပမ့ၢ်ဖးယွၤအကလုၢ်ကထါန့ၣ် ကစၢ်ယွၤအကလုၢ်ကထါန့ၣ် ကဒုးဆူၣ်ထီၣ်ပဂံၢ်ပဘါ. အဃိန့ၣ် ပကဘၣ်အဲၣ်ဖးအီၤ, ပဝဲလၢအမ့ၢ်ယွၤအဖိလံၤပျဲၢ်ဘီၣ်သ့ၣ်တဖၣ်န့ၣ် ပကဘၣ်အဲၣ်ဖးလံာ်စီဆှံ, ပကဘၣ်အဲၣ်အိးထီၣ်ဖးလံာ်စီဆှံကိးမုၢ်နံၤမ့ၢ်နီၤ. ဖဲလၢပမ့ၢ်အိးထီၣ်ဖးလံာ်စီဆှံကိးမုၢ်နံၤန့ၣ် ကစၢ်ယွၤအကလုၢ်ကထါန့ၣ် ကထုးစုနဲၣ်ကျဲပှၤ ဒီးကဆှၢပှၤဆူတၢ်မူအထူအယိာ်လီၤ. ဒီးလၢခံကတၢၢ်န့ၣ် 2 တံၤမသ့း အဆၢဒိၣ် 3 အဆၢဖိ 16 န့ၣ် ပာ်ဖျါထီၣ်ဝဲ, ကယဲၢ်တၢ်ကွဲးအသးခဲလၢာ်န့ၣ် ကွဲးအသးလၢယွၤအသးစီဆှံ, ဒီးဂ့ၤလၢသိၣ်တၢ်သီတၢ်အဂီၢ်, လၢသိၣ်ဃီၣ်တၢ်အဂီၢ်, လၢဃၣ်လိၤတၢ်အဂီၢ်, လၢသိၣ်လိနဲၣ်လိတၢ်လၢတၢ်တီတၢ်လိၤအပူၤအဂီၢ် ဒ်ပတၢ်ဂ့ၢ်လၢအစံးဘၣ်ပှၤ တၢ်စိတၢ်ကမီၤ တၢတဘီန့ၣ် ဒ်သိးပကအိၣ်ဒီးတၢ်စိတၢ်ကမီၤ ဒ်သိးပကမၤန့ၢ်တၢ်စိတၢ်ကမီၤအဂီၢ်န့ၣ် ပကဘၣ်ဘါထုကဖၣ်နီၤ. ခံဘီတဘီန့ၣ် ပကဘၣ်အိၣ်ဒီးတၢ်ဒိကနၣ်နီၤ. သၢဘီတဘီန့ၣ် ပကဘၣ်အိၣ်ဒီးတၢ်ဘူၣ်ထီၣ်ဘါထီၣ်ယွၤနီၤ လၢသူၣ်လၢသးနီၢ်နီၢ်နီၤ. ဒီးလွံၢ်ဘီတဘီန့ၣ် စံးဘၣ်ပှၤ ဘၣ်မၤတၢ်သးခုကစီၣ် အတၢ်ဖံးတၢ်မၤနီၤ. ဒီးယဲၢ်ဘီတဘီန့ၣ် ပကဘၣ်ဖးယွၤအကလုၢ်နီၤ. ခီဖျိလၢတၢ်ဂ့ၢ်ယဲၢ်မံၤအံၤန့ၣ် အိၣ်လၢအိၣ်ပှဲၤဒီးပှၤအဃိန့ၣ် ပတၢ်အိၣ်မူန့ၣ် ပကလၢပှဲၤစ့ၢ်ကီးဒီးတၢ်စိတၢ်ကမီၤလၢအဟဲလၢကစၢ်ယွၤသပှၢ်တၢၢ်လီၤန့ၣ် ပသမၢအလီၢ်တအိၣ်ဘၣ်နီၤ. မ်ကစၢ်ယွၤကဆိၣ်ဂ့ၤက့ၤအကလုၢ်ကထါ ဒီးဆိၣ်ဂ့ၤက့ၤပဝဲယွၤအပှၤဂီၢ်မုၢ် ပှၤစီဆှံလၢမုၢ်ဂီၤဒီးကတီၢ်နၣ်ရံၣ်ညါအံၤ ကိးဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်ပုၢ်ဒ့မုၣ် လၢဟ့ၣ်ခီဟ့ၣ်နီၤ ဒီးတနံၤညါအံၤ ဒုးသ့ၣ်နီၣ်ထီၣ်က့ၤပှၤ လၢကစၢ်ကလုၢ်ကထါ တၢ်မ့ၢ်တၢ်တီ, ဒီးပစံးဘျုးဘၣ်စ့ၢ်ကီး အဝဲဒၣ် လၢတၢ်ဟ့ၣ်ခီဟ့ၣ်နီၤ ဒီးတၢ်ဟ့ၣ်ဂံၢ်ဘါ လၢဆၢကတီၢ်နၣ်ရံၣ်ခဲအံၤအဃိလီၤ. ဒီးခဲအံၤန့ၣ် ပကလဲၤလၢတၢ်ထုကဖၣ်အဆၢကတီၢ်လီၤ. ဒီးမုၢ်တဂီၤအံၤ ပှၤလၢကဘါထုကဖၣ် တၢ်ဒုးမ့ၢ်ဝဲဒၣ်ပဝဲၢ်မုၣ်သရၣ်မုၣ်လီၤရၤထူန့ၣ်လီၤ. ဒီးတနံၤညါအံၤ ပအိၣ်ဒီးပဒီပုၢ်ဝဲၢ်တံၤသကိး ပှၤလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် လၢပကသ့ၣ်နီၣ်ဘါထုကဖၣ် ဒီးဆၢဂ့ၤဆၢဝါအဝဲသ့ၣ် ပဖိခွါဖိ New Blessing အဝဲဒၣ်တနံၤညါအံၤ ပှဲၤထီၣ်ဝဲဒၣ်တနံၣ် လၢအမ့ၢ်ဝဲဒၣ်ပဝဲၢ်သရၣ်စၣ်စံ အဖိခွါဖိ, တနံၤညါအံၤန့ၣ် ပှဲၤထီၣ်ဝဲဒၣ်တနံၣ် ချုးန့ၢ်နံၣ်အိၣ်ဖျဲၣ်ဆၢက့ၤတၢတဝီအဃိဒီး ပစံးဘျုးကစၢ်ယွၤ သ့ၣ်နီၣ်ဘါထုကဖၣ်ဆၢဂ့ၤဆၢဝါဘၣ် ဖိခွါဖိ လၢအတၢ်ထုကဖၣ်ကက ဒ်န့ၣ်အသိး ပပုၢ်ဒ့ခွါ Steve, ပုၢ်ဒ့ခွါ Steve စ့ၢ်ကီးတနံၤညါအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤ 28 ဝီတဝီလီၤ. အဃိဒီး ပသးခုဒိၣ်မး ဒီးသ့ၣ်နီၣ်ဆၢဂ့ၤဆၢဝါ စ့ၢ်ကီးလၢတၢ်ထုကဖၣ်န့ၣ်တက့ၢ်. ဒီးဒ်န့ၣ်အသိးလီၤ. ပသ့ၣ်နီၣ်ဘါထုကဖၣ်စ့ၢ်ကီးဒံး လၢပှၤဘၣ်ဆူးဘၣ်ဆါ, ပှၤလၢဘၣ်ကွၢ်ဆၢၣ်မဲာ်ဒီး တၢ်ကွၢ်ဆၢၣ်မဲာ်ကျိၤကျိၤမုၢ်မုၢ်သ့ၣ်တဖၣ်အဂီၢ်, ဒီးပ ဖိမုၣ်ဖိယွၤတၢ်ဆိၣ်ဂ့ၤ အဝဲဒၣ် ဘ့ၣ်ကိၢ်ဒီးအိၣ်တဆူၣ်အါဘၣ်. ဒ်န့ၣ်အသိး မိၢ်လါ အဝဲဒၣ်ဘၣ်ကွၢ်ဆၢၣ်မဲာ်ဒီးအစၢ်အ့ၣ် ကဖုတၢ်ဆါလၢကသ့ၣ်နီၣ်ဘါထုကဖၣ်လၢအဂီၢ်, ဒီးလီၤဆီဒၣ်တၢ်တနံၤညါအံၤ ဒ်မ့ၢ်ဝဲဒၣ်နွံဖးဖီအသိးန့ၣ်ဒီး ပအိၣ်စ့ၢ်ကီးဒီး ပှၤတၢ်ထုကဖၣ်တၢၣ်နံၤ လၢ ဂီၤခီ 7 နၣ်ရံၣ် တုၤလၢ နၤခီ 7 နၣ်ရံၣ်, ဒီးပှၤလၢကနုာ်လီၤဘါထုကဖၣ်သကိးတၢ်တဂၤဒီးကိးဂၤဒဲးအဂီၢ်မ့ၢ်ဂ့ၤ, ဒီးဟါခီ 7 နၣ်ရံၣ် လ့တၢ်တၢ်ဘူၣ်တၢ်ဘါ ပှၤလၢကတီခိၣ်ရိၣ်မဲဒီး ဆှၢယွၤအပှၤဂီၢ်မုၢ် လၢတၢ်ဘူၣ်ထီၣ်ဘါထီၣ်ကစၢ်ယွၤမ့ၢ်ဂ့ၤ, ဒီးဒ်န့ၣ်အသိး ပကသ့ၣ်နီၣ်ဘါထုကဖၣ်စ့ၢ်ကီးဒံး ပတၢ်ကိၢ်ခါ တၢ်မၤလိ ဒီးပသရၣ်သရၣ်မုၣ်သ့ၣ်တဖၣ်, ဒီးကၠိဖိ စးထီၣ်လၢ သးစၢ်အတီၤ တုၤလီၤလၢဖိဆံးအတီၤ ပှၤမၤလိတၢ်ကိးဂၤဒဲး ကိၢ်ဆူၣ်ချ့ပှဲၤပှဲၤဘါအဂီၢ်, ဒီးတနွံညါအံၤ ကမ့ၢ်ဝဲဒၣ်တၢ်ပျၢ်ကၠိအဃိဒီး တၢ်ရဲၣ်တၢ်ကျဲၤ တၢ်ခဲလၢာ်ခဲဆ့ ကလဲၤအသးလၢအဂ့ၤအဝါအဂီၢ် ပလိၣ်ဘၣ်တၢ်ထုကဖၣ်စ့ၢ်ကီးန့ၣ်လီၤ. ဒီးတၢ်ထုကဖၣ်အဂ့ၤ ဒီးတၢ်အဂုၤအဂၤသ့ၣ်တဖၣ် ပသရၣ်မုၣ်လၢကဘါထုကဖၣ်တၢ်သ့ၣ်ညါဝဲစ့ၢ်ကီးန့ၣ်လီၤ. ဒ်ကစၢ်သးမုၣ်စီဆှံ ကတိၤတၢ်ဒီးအသိးန့ၣ်ဒီး ကလဲၤလၢတၢ်ထုကဖၣ်န့ၣ်လီၤ. အဆိကတၢၢ် ပဝဲယွၤအပှၤမုၣ်ကိးဂၤဒဲး ပကရူၢ်သကိးပ motto လၢအမ့ၢ်ဝဲဒၣ် 2 ကွဲးနီၣ်တၢ်အဆၢဒိၣ် 7 အဆၢဖိ 14, မ့ၢ်ဝံၤဒီးပကသးဝံၣ်သကိး တၢ်ထုကဖၣ်အတၢ်သးဝံၣ်ထဲနီၣ်ဂံၢ်တၢတဆၢ, ဝံၤဒီးပကဟ့ၣ်လီၤက့ၤတၢ်ဆၢကတီၢ် လၢပဝဲၢ်မုၣ် သရၣ်မုၣ်လီရၣ်အစုပူၤ လၢတၢ်ထုကဖၣ်အဂီၢ်, ဒီးမ့ၢ်ဝံၤဒီးပကရူၢ်ဆီၣ်ထွဲလၢကစၢ်ခရံာ်တၢ်ထုကဖၣ် သးဝံၣ်မၤကတၢၢ်လၢဆူနၢ်ပသးခုကျ့ထီၣ်မဲာ်, မ့ၢ်ဝံၤဒီးပသရၣ်ဒိၣ်ကဆိၣ်ဂ့ၤပျၢ်က့ၤတၢ်န့ၣ်လီၤ. 2 ကွဲးနီၣ်တၢ်အဆၢဒိၣ် 7 အဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ ဘၣ်ဖျါ ကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကပူၤ တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ပဃ့ဘါထုကဖၣ်. ပၢ်သးဘိ, နအဲၣ်ပှၤဒိၣ်, နတၢ်အဲၣ်မ့ၢ်အထူအယိာ်, တဆံးလီၤစှၤလီၤနီတဘျီ, အိၣ်လၢအိၣ်ပှဲၤတဘိယူၢ်ဃီန့ၣ်လီၤ. ပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလၢတနၤအံၤ ပူၣ်မံပှၤ ပမံဘၣ်မုာ်မုာ်, မုာ်ဆၢလီၤပၢၢ်တခီပၢၢ်ထီၣ်အပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, တနံၤနတ့န့ၢ်ကဒီးပှၤ မုၢ်နံၤအသီဃံလၤတနံၤ, နဂံၢ်ဒံးပှၤလၢပှၤမူပှၤသးသ့ၣ်တဖၣ်အကျါ, တနံၤပတၢ်အိၣ်မူပတၢ်လဲၤခီဖျိ ပတလဲၤခီဖျိဘၣ်ဒံးဘၣ်. လၢပဂံၢ်ပဘါပတၢ်ကူၣ်ဘၣ်ကူၣ်သ့ဒၣ်ပဝဲပလဲၤခီဖျိတသ့ဘၣ်. ပလိၣ်ဘၣ်လၢနကလဲၤဆိတၢ်လၢပမဲာ်ညါ, နကဆှၢခီဖျိပှၤ, ပခီဖျိဘၣ်ပှဲၤဒီးကစၢ်ယွၤအတၢ်ဆိၣ်ဂ့ၤအသီအဂီၢ်, ပလိၣ်ဘၣ်နတၢ်မၤစၢၤန့ၣ်လီၤ. အဆိပျၢ်ကလီကွံာ်က့ၤပတၢ်ဂံၢ်စၢ်ဘါစၢ်သ့ၣ်တဖၣ်, တူၢ်လိာ်ဒိကနၣ်ပတၢ်ထုကဖၣ်ကတီၢ်နၣ်ရံၣ်အံၤန့ၣ်တက့ၢ်. ပၢ်ဧၢ, ပစံးဘျုးကစၢ်အဘျုးအဖှိၣ်ဒိၣ်မးလၢတဂီၤအံၤ ပဟဲသုးဃီဘၣ်ပသးဆူနခီၣ်ထံးမဲာ်ညါ, ပဟဲဘူၣ်ထီၣ်ဘါထီၣ်ဘၣ်ကစၢ်, ဒီးပဟဲနၢ်ဟူဘၣ် ကစၢ်ယွၤအကလုၢ်ကထါသ့ၣ်တဖၣ်အံၤ ကဲထီၣ်မၤသးအတၢ်ဂံၢ်တၢ်ဘါအသီလၢပဂီၢ်, ဒ်သိးပကအိၣ်မူမၤလၤမၤကပီၤအါထီၣ်ဘၣ်ကစၢ်အမံၤအဂီၢ်, ပစံးဘျုးကစၢ်အဘျုးဖးဒိၣ်မးလၢပနၢ်ဟူဘၣ်ကစၢ်ယွၤအကလုၢ်ကထါလၢတဂီၤအံၤန့ၣ်လီၤ. ဒ်သိးနကဆိၣ်ဂ့ၤဘၣ်ပဖိမုၣ် လၢအတၢ်အိၣ်မူခါဆူညါ လၢတၢ်မၤလိမၤဒိးအပူၤမ့ၢ်ဂ့ၤ, ဒီးမိၢ်ပၢ်ဒီပုၢ်ဝဲၢ်ပှၤလၢဘၣ်ထွဲဒီးအီၤကိးဂၤဒဲး, တၢ်ဆိၣ်ဂ့ၤတမံၤဃီကလီၤကဒုဘၣ် လၢအဝဲသ့ၣ်အတၢ်အိၣ်မူခါဆူညါစ့ၢ်ကီးန့ၣ်တက့ၢ်. ဒီးပၢ်ဧၢ, ဒ်န့ၣ်အသိး ဒ်မုၢ်ဂီၤတၢ်ထုကဖၣ်တၢ်ဂ့ၢ်သ့ၣ်တဖၣ်အသိး, လီၤဆီဒၣ်တနံၤအံၤ ပဆၢဂ့ၤဆၢဝါဘၣ် ပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ်ကအိၣ်ဝဲဒၣ်အါမးန့ၣ်လီၤ. လီၤလီၤဆီဆီတနံၤအံၤ ဖိခွါ New Blessing လီၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤပှဲၤထီၣ် တဂီၤ အဃိသတးဒီး တနံၤအံၤအိၣ်ဒီးတၢ်စံးဘျုးစံးဖှိၣ်က့ၤကစၢ်ယွၤအဘျုးအဖှိၣ်စ့ၢ်ကီးန့ၣ်လီၤ. နကဆိၣ်ဂ့ၤဘၣ်ဖိခွါဖိတဂၤအံၤ, နအဲၣ်အီၤ နဆိၣ်ဂ့ၤအီၤ, ဒီးဒိၣ်ထီၣ်လံအဃိ ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မးန့ၣ်လီၤ. ပသ့ၣ်ညါလီၤဖိခွါဖိတဂၤအံၤ အတၢ်ဒိၣ်ထီၣ် ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ ခဲအံၤခဲအံၤန့ၣ်လီၤ. အိၣ်ဒီးအဆိယၢ်မ့ၢ်ဂ့ၤ, အဆိအဃၣ်နုာ်မ့ၢ်ဂ့ၤ, ဒီးကူၣ်တဘျီဘျီ အလိၤကိၢ်တဘျီဘျီ, ဖိခွါဖိတဂၤအံၤ ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်န့ၣ်လီၤ. ကသံၣ်ဖီၣ်လၢအိၣ်ဝဲဆၢဝဲဖှူဝဲခဲလၢာ်, ကဘၣ်လီၤအတၢ်ဆူးတၢ်ဆါ, တၢ်အီၣ်တၢ်အီအိၣ်အီၤခဲလၢာ်စ့ၢ်ကီး ကကဲထီၣ်သွံၣ်ထံဖံးညၣ်လၢအဂ့ၤ, ကအိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်လၢနီၢ်ခိနီၢ်သးအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. မိၢ်ပၢ်ခံဂၤလၢအံးထွဲကွၢ်ထွဲဖိခွါဖိ, ကအံးထွဲကွၢ်ထွဲအီၤလၢတၢ်အဲၣ်တၢ်ကွံတၢ်ဝံသးစူၤ တၢ်သးအိၣ်နီၢ်နီၢ် ကအံးထွဲကွၢ်ထွဲကလုာ်ဒိၣ်ထီၣ်ဖိခွါဖိတဂၤအံၤ လၢတၢ်ဘၣ်ယွၤအသးပှၤကညီသးကသ့ ဆိၣ်ဂ့ၤဘၣ်န့ၣ်တက့ၢ်. ဖိခွါဖိလၢတနံၤအံၤ ချုးန့ၢ်နံၣ်အိၣ်ဖျဲၣ်ဆၢက့ၤတဘျီအံၤ ကဟဲစိာ်န့ၢ်အီၤတၢ်ဃူတၢ်မုာ် တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, တၢ်သူၣ်ဖှံသးညီ တၢ်သူၣ်ခုသးခု, ဖိခွါဖိတဂၤအတၢ်ဒိၣ်ထီၣ်ခါဆူညါကဒိၣ်ထီၣ်လၢအနီၢ်ခိ လၢတၢ်ကူၣ်ဘၣ်ကူၣ်သ့လၢတၢ်ဘၣ်ယွၤအသးပှၤကညီသး ကအိၣ်ဆူၣ်အိၣ်ချ့လၢနီၢ်ခိနီၢ်သးအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ဒ်သိးပဆၢဂ့ၤဆၢဝါဘၣ်ဒ်ဖိခွါစတံ ချုးန့ၢ်ကဒီးနံၣ်အိၣ်ဖျဲၣ်ဆၢက့ၤ 28 ဂီၤတဂီၤစ့ၢ်ကီးန့ၣ်လီၤ. မ့ၢ်ဖိခွါဖိတဂၤလၢမၤလၤမၤကပီၤကစၢ်ယွၤလၢအကလုၢ်ဖိစ့ၢ်ကီးန့ၣ်လီၤ. ကစၢ်ကဆိၣ်ဂ့ၤဘၣ်ဒံးအီၤ ဖိခွါတဂၤအံၤတၢ်အိၣ်မူခါဆူညါ အတၢ်တိာ်ပာ် အတၢ်မုၢ်လၢ် အတၢ်လိၣ်သ့ၣ်တဖၣ် ပၢ်ဧၢ, နထံၣ်နသ့ၣ်ညါအဃိသတး နကကတဲာ်ကတီၤအိၣ်ဃိထီၣ်တၢ်ဆိၣ်ဂ့ၤအကျဲ, နကလူလီၤဂာ်လၢနတၢ်ဆိၣ်ဂ့ၤထူထူတီတီ, မုၢ်တနံၤအတၢ်တိာ်ပာ်အတၢ်မုၢ်လၢ်သ့ၣ်တဖၣ်ကလၢပှဲၤဝဲအဂီၢ်စ့ၢ်ကီး ဆိၣ်ဂ့ၤဘၣ်န့ၣ်တက့ၢ်. နကဆိၣ်ဂ့ၤဘၣ်ဒံးမိၢ်ပၢ် ဒီပုၢ်ဝဲၢ်ပှၤလၢဘၣ်ထွဲဒီးအီၤကိးဂၤဒဲးစ့ၢ်ကီး တၢ်ဆိၣ်ဂ့ၤတမံၤဃီကလီၤကဒုဘၣ်ကသ့ ဆိၣ်ဂ့ၤဘၣ်န့ၣ်တက့ၢ်. နံၣ်အိၣ်ဖျဲၣ်ဆၢက့ၤတဘျီအံၤစ့ၢ်ကီး ကဟဲစိာ်န့ၢ်အီၤ တၢ်ဃူတၢ်မုာ် တၢ်ဘျုးတၢ်ဖှိၣ် တၢ်ဆိၣ်ဂ့ၤ တၢ်သူၣ်ဖှံသးညီ တၢ်သူၣ်ခုသးခု, ကချုးန့ၢ်ကဒီးဒံးနံၣ်အိၣ်ဖျဲၣ်ဆၢက့ၤအဂီၢ်သ့ၣ်တဖၣ်အဂီၢ်ကသ့, ဆိၣ်ဂ့ၤဘၣ်ဖိခွါစတံ ဒီးဖိခွါ New Blessing လီၤ. ဃုာ်ဒီးပှၤလၢချုးန့ၢ်နံၣ်အိၣ်ဖျဲၣ်ဆၢက့ၤလၢတနံၤအံၤဒီးတလါအံၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်သိးပသ့ၣ်နီၣ်မၤဒ်ပှၤဆူးပှၤဆါသ့ၣ်တဖၣ်န့ၣ်လီၤ. လီၤဆီဒၣ်တၢ်နကဆိၣ်ဂ့ၤဘၣ်ယွၤ တၢ်ဆိၣ်ဂ့ၤစ့ၢ်ကီး ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, နကယၤဘျါဘၣ်အီၤ, ဒီးကသံၣ်ဖီၣ်လၢဘၣ်တၢ်စိာ်ကီးအီၤခဲလၢာ် ကဘၣ်လီၤတၢ်ဆူးတၢ်ဆါ, တၢ်အီၣ်တၢ်အီအိၣ်အီၤခဲလၢာ် ကဲထီၣ်သွံၣ်ထံဖံးညၣ်လၢအဂ့ၤ ကအိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်လၢနီၢ်ခိနီၢ်သးအဂီၢ် ပလိၣ်ဘၣ်တၢ်မၤစၢၤလီၤ. ကသံၣ်သရၣ်သရၣ်မုၣ်လၢအံးထွဲကွၢ်ထွဲအီၤ, မိၢ်ပၢ် ဒီပုၢ်ဒီဝဲၢ်လၢအံးထွဲကွၢ်ထွဲအီၤကိးဂၤဒဲး, ဒီးကသ့နၢ်ပၢၢ်အတၢ်ဆူးတၢ်ဆါအဂ့ၢ်လီၤတံၢ်လီၤဆဲး, ကအံးထွဲကွၢ်ထွဲလၢတၢ်အဲၣ်တၢ်ကွံ, တၢ်သူၣ်ဖှံသးညီ တၢ်သူၣ်ခုသးခုကိးဂၤဒဲးကသ့, ဖိတဂၤအံၤစ့ၢ်ကီး ကအိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်လၢနီၢ်ခိနီၢ်သးအဂီၢ်, ပလိၣ်ဘၣ်ကစၢ်ယွၤအတၢ်ဆိၣ်ဂ့ၤတၢ်မၤစၢၤလီၤ. ဒ်သိးပသ့ၣ်နီၣ်ဘၣ်ဒ်မိၢ်လါစ့ၢ်ကီး ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, နကဆိၣ်ဂ့ၤဒီးနကယၤဘျါဘၣ်အီၤ, ဒီးတၢ်ဆူးတၢ်ဆါသ့ၣ်တဖၣ်ဟဲခီဖျိဒ်လဲၣ်ပတနၢ်ပၢၢ်ဘၣ်. မ့မ့ၢ်လၢသွံၣ်ထံကလံၤသီၣ်ဂီၤဒီးကသံၣ်ကသီလၢ ဘၣ်တၢ်စိာ်ကါအီၤခဲလၢာ် ကဘၣ်လီၤတၢ်ဆူးတၢ်ဆါ ကအိၣ်ဆူၣ်အိၣ်ချ့ထီၣ်က့ၤဝဲဒၣ်အဂီၢ်, ပလိၣ်ဘၣ်နတၢ်မၤစၢၤလီၤ. မ့မ့ၢ်လၢမုၣ်ကီၤလံၢ်အတၢ်လ့တၢ်ပစီတၢ်တြီမၤတံာ်တာ်သ့ၣ်တဖၣ်ဒီး, နကနီၣ်ထီၣ်ဟီထီၣ်သံအုးထီၣ်ကွံာ်က့ၤတၢ်အၢတၢ်သီတၢ်လ့တၢ်ပစီသူၣ်အၢသးသီသ့ၣ်တဖၣ်လၢ အသွံၣ်ထံကလံၤသီၣ်ဂီၤပူၤဒီး တၢ်ဆူးအဆါသီသ့ၣ်တဖၣ်အံၤ ကဟါမၢ်ကွံာ်ဝဲ ကဘျါကွံာ်ဝဲ ကဟးထီၣ်ကွံာ်ဝဲဒၣ်အဂီၢ်, ပလိၣ်ဘၣ်နတၢ်မၤစၢၤလီၤ. မ့မ့ၢ်လၢန မၤကွၢ်ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ် အတၢ်စူၢ်တၢ်နာ်ဒီး အတၢ်စူၢ်တၢ်နာ်ကဂၢၢ်ကကျၢၤအါထီၣ်ဝဲဒၣ်ခီဖျိ ဟံၣ်ဖိဃီဖိသ့ၣ်တဖၣ်ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါသ့ၣ်တဖၣ်အဃိကသ့ ဆိၣ်ဂ့ၤဘၣ်န့ၣ်တက့ၢ်. ဒ်သိးပၢ်ဧၢ, နကဆိၣ်ဂ့ၤဘၣ်ဒံးတနံၤအံၤ ခရံာ်တၢ်အိၣ်ဖှိၣ်အိၣ်ဒီးတနံၤ တၢ်ထုကဖၣ်စ့ၢ်ကီးန့ၣ်လီၤ. ပှၤဘၣ်မူဘၣ်ဒါကိးဂၤဒဲး ကပာ်သူၣ်ပာ်သးဝဲ ကနုာ်လီၤတၢ်ထုကဖၣ်တဲာ်နံၤ, ဒီးတၢ်ထုကဖၣ်သ့ၣ်တဖၣ်လၢဘၣ်တၢ်တီၣ်သ့ၣ်တဖၣ် ဘၣ်တၢ်တီၣ်ထီၣ်အီၤသ့ၣ်တဖၣ်အံၤ, ကစၢ်ကဒိကနၣ်အီၤ ဒီးကမ့ၢ်တၢ်လုၢ်မူစီဆှံနီၢ်နီၢ်, ကတုၤထီၣ်ထီၣ်ဘးဆူကစၢ်ခီၣ်ထံးမဲာ်ညါ, ကဟဲက့ၤစိာ်န့ၢ်ပဝဲကိးဂၤဒဲးတၢ်ဃူတၢ်မုာ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤအဂီၢ်, စံးဘၣ်တနံၤအံၤ တၢ်ထုကဖၣ်တဲာ်နံၤတၢ်ရဲၣ်တၢ်ကျဲၤ, ဒီးစံးဘၣ်ပှၤဘၣ်မူဘၣ်ဒါကိးဂၤဒဲးစ့ၢ်ကီးန့ၣ်တက့ၢ်. ကိးဂီၤဒဲး ပအိၣ်ဒီးဂီၤထၢၣ်သၢ တၢ်ဘူၣ်တၢ်ဘါအသိး ကိးဂၤဒဲးစ့ၢ်ကီး ပအိၣ်ဒီးအသီ 40 လ့တၢ်တၢ်ဘူၣ်တၢ်ဘါန့ၣ်လီၤ. တဟါအံၤပှၤဘၣ်မူဘၣ်ဒါလၢလ့တၢ် ကအိၣ်ကတဲာ်ကတီၤသးလၢလၢပှဲၤပှဲၤ, ဒီးကပာ်စီဆှံအနီၢ်ခိနီၢ်သး, ဒီးတဟါအံၤ တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ ကအိၣ်ဒီးအထူးအစီအစိကမီၤ အကဟုကညီၢ်အသဟီၣ်, ဒီးတၢ်ကစီၣ်ကဟဲခီဖျိကစၢ်ယွၤသးမုၢ်စီဆှံနီၢ်နီၢ်ဒၣ်ဝဲ ကကဲထီၣ်သးအတၢ်ဂံၢ်တၢ်ဘါလၢ ပဝဲလၢဟဲဘူၣ်ထီၣ်ဘါထီၣ်ကစၢ်ကိးဂၤဒဲးအဂီၢ်စံးဘၣ်န့ၣ်တက့ၢ်. ပဝဲလၢပကဟဲဘူၣ်ထီၣ်ဘါထီၣ်ကစၢ်သ့ၣ်တဖၣ်အံၤစ့ၢ်ကီး, မ်ပသုတဟဲမၤဝံၤတၢ်တဂ့ၤ, မ့မ့ၢ်တခီလၢတၢ်အဲၣ်ဘၣ်ကစၢ်ယွၤနီၢ်နီၢ်, လၢတၢ်ပာ်စီဆှံနီၢ်ခိနီၢ်သးနီၢ်နီၢ်, လၢတၢ်ပီၢ်ယၢ်လီၤက့ၤသးနီၢ်နီၢ် ပကဟဲဘူၣ်ထီၣ်ဘါထီၣ်ဘၣ်ကစၢ် လၢသူၣ်လၢသး တၢ်မ့ၢ်တၢ်တီ တၢ်စီတၢ်ဆှံ တၢ်အဲၣ်တၢ်ကွံ တၢ်ပျၢ်လိာ်သး တၢ်ဂံၢ်စၢ်ဘါစၢ်ကိးဂၤဒဲးကသ့, စံးဘၣ်ပှၤလၢဟဲဘူၣ်ထီၣ်ဘါထီၣ်ကစၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဒ်သိးနကစံးဘၣ်ဒ် ပအိၣ်ဒီးခရံာ်တၢ်အိၣ်ဖှိၣ် တၢ်ကူၣ်ဃါတၢ်မၤလိ ဖိသၣ်မ့ၢ်ဂ့ၤ သးစၢ်မ့ၢ်ဂ့ၤ, ဒီးတၢ်ကိၢ်လီၤ. နကစံးဘၣ်ဖိဒံဖိသၣ်ကိးဂၤဒဲး ဘၣ်ဟဲဒၣ်လၢတၢ်ကိၢ်ကျါ, ဟ့ၣ်ဘၣ်အီၤနီၢ်ခိတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့, ဒုးပူၤဒုးဖျဲးအီၤဒီးတၢ်ဆူးအဲၣ်စးသီ တၢ်လ့တၢ်ပစီ တၢ်တြီမၤတံာ်တာ်သ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒီးကကျဲးစၢးကသးဆၢဝဲဒၣ်လၢတၢ်မၤလိမၤဒိးအပူၤ, တၢ်မၤလိမၤဒိးသ့ၣ်တဖၣ်ကကဲထီၣ်မးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤ, ကကဲထီၣ်မး တၢ်သူၣ်ခုသးခုလၢမိၢ်ပၢ်သ့ၣ်တဖၣ်အဂီၢ်, ဒ်န့ၣ်အသိးဖိသ့ၣ်တဖၣ်အတၢ်ဒိၣ်ထီၣ်ခါဆူညါ ကကဲဘျုးကဲဖှိၣ်ဝဲဒၣ်လၢ အဝဲသ့ၣ်အတၢ်အိၣ်မူခါဆူညါအဂီၢ်စံးဘၣ် တၢ်ကူၣ်ဃါတၢ်မၤလိတဘျီအံၤစ့ၢ်ကီးန့ၣ်တက့ၢ်. နကစံးဘၣ်ဒ်သရၣ်သရၣ်မုၣ်သ့ၣ်တဖၣ်လၢ သိၣ်လိနဲၣ်ယူၤသူၣ်ဘီၣ်သးစၢ်မ့ၢ်ဂ့ၤ, ဖိဒံဖိသၣ်မ့ၢ်ဂ့ၤ, ဟ့ၣ်ဘၣ်အီၤနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဟ့ၣ်ဘၣ်အသးအတၢ်သူၣ်ဖှံသးညီတၢ်သူၣ်ခုသးခု, ကသိၣ်လိဖိသ့ၣ်တဖၣ်လၢတၢ်အဲၣ်တၢ်ကွံတၢ်ဝံသးစူၤ တၢ်သးအိၣ်နီၢ်နီၢ်ပူၤကသ့, ဆိၣ်ဂ့ၤဘၣ်က့ၤ ပသ့ၣ်ညါလီၤ. ဖိသ့ၣ်တဖၣ်အါ မိၢ်အါဒံပၢ်အါဂၤအဖိသတးဒီး တနီၤနီၤကလိာ်ကွဲဝဲ, တနီၤနီၤက တဒိကနၣ်သရၣ်သရၣ်မုၣ်သ့ၣ်တဖၣ်အကလုာ်ကအိၣ်ဝဲလၢ်လီၤ. ဘၣ်ဆၣ်သနာ်က့ပၢ်ဧၢ, နကစံးဘၣ်သရၣ်သရၣ်မုၣ်ကိးဂၤဒဲး, ကသိၣ်လိနဲၣ်ယူၤဖိသ့ၣ်တဖၣ်လၢတၢ်ဝံသးစူၤ ကသ့အဂီၢ်စ့ၢ်ကီး ဟ့ၣ်ဘၣ်အသးအဂံၢ်အဘါအလၢပှဲၤစ့ၢ်ကီးတက့ၢ်. ဖိဒံဖိသၣ်ဖိကိးဂၤဒဲးကမ့ၢ်ဖိလၢနၢ်လိၤသးဆး, ဒိကနၣ်တၢ်ဂ့ၤ, ကကျဲးစၢးကသးဆၢဝဲဒၣ်လၢတၢ်မၤလိမၤဒိးအပူၤ, မုၢ်တနံၤကမ့ၢ်ပှၤကူၣ်ဘၣ်ကူၣ်သ့ ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢကစၢ်ယွၤအလၤကပီၤအဂီၢ်ကိးဂၤဒဲးကသ့ ဆိၣ်ဂ့ၤဘၣ်န့ၣ်တက့ၢ်. ဒီးတနွံအံၤ ပအိၣ်ဒီးတၢ်ပျၢ်ကၠိတၢ်ရဲၣ်တၢ်ကျဲၤန့ၣ်လီၤ. နကစံးဘၣ်တၢ်ပျၢ်ကၠိတၢ်ရဲၣ်တၢ်ကျဲၤ ခဲလၢာ်ကလဲၤသးအဂ့ၢ်အဂီၢ် ကဘၣ်လီၢ်ဘၣ်စး ကဘၣ်ဘျီးဘၣ်ဒါဝဲ, ကဖျါဃံဖျါလၤဝဲ, ကကဲထီၣ်မးတၢ်သူၣ်ဖှံသးညီတၢ်သူၣ်ခုသးခု လၢမိၢ်ပၢ် ဒီပုၢ်ဒီဝဲၢ်ပှၤလၢဟဲဘူၣ်သကိးဘါသကိးတၢ်သ့ၣ်တဖၣ်အဂီၢ်မ့ၢ်ဂ့ၤ, ကဲ ဒ်န့ၣ်အသိးသရၣ်သရၣ်မုၣ်သ့ၣ်တဖၣ်ခီဖျိအဝဲသ့ၣ်တဖၣ် အတၢ်မၤလိတဘျီအံၤ ထံၣ်ဘၣ်က့ၤတၢ်သူတၢ်သၣ်သ့ၣ်တဖၣ်အဃိ ကဒိးန့ၢ်ဘၣ်တၢ်သူၣ်မံသးမုာ်တၢ်သးခု ဒ်န့ၣ်အသိးဖိသ့ၣ်တဖၣ်စ့ၢ်ကီး ကသူၣ်ဖှံသးညီကသူၣ်ခုသးခုဝဲဒၣ်လၢ တၢ်ပျၢ်ကၠိတၢ်ရဲၣ်တၢ်ကျဲၤတဘျီအံၤကသ့ဆိၣ်ဂ့ၤဘၣ်န့ၣ်တက့ၢ်. ဒ်န့ၣ်အသိးပၢ်ဧၢ, ပအိၣ်သ့ၣ်နီၣ်ဘၣ်ဒ် ကစၢ်အဖိမုၣ်ဖိခွါလၢ လဲၤဖံးလဲၤမၤတၢ်လၢထံဂုၤကီၢ်ဂၤမ့ၢ်ဂ့ၤ, လဲၤအိၣ်လဲၤဆိးဝဲဒၣ်လၢထံဂုၤကီၢ်ဂၤသ့ၣ်တဖၣ်မ့ၢ်ဂ့ၤ, တနီၤနီၤလဲၤအိၣ်ကဒုဝဲဒၣ်လၢကီၢ်ဆၢသ့ၣ်တဖၣ်မ့ၢ်ဂ့ၤ, နကစံးဘၣ်နဖိသ့ၣ်တဖၣ်အံၤ မ့ၢ်အိၣ်ယံၤဒီးဒူသဝီတၢ်အိၣ်ဖှိၣ်ထံကီၢ်သနာ်က့, မ်အသုတသးပ့ၤနီၣ်ဒူသဝီတၢ်အိၣ်ဖှိၣ်ထံကီၢ်တဂ့ၤ. ဒ်န့ၣ်အသိးအဒိၣ်ကတၢၢ် မ်အသုတသးပ့ၤနီၣ်ကစၢ်ယွၤတဂ့ၤ. ကစၢ်ယွၤကအိၣ်ဘူးဒီးအီၤ, ကစၢ်ယွၤဆိၣ်ဂ့ၤအီၤန့ၣ် ကသ့ၣ်ညါဝဲဒီး ကအဲၣ်ယွၤပျံၤယွၤပာ်ဒိၣ်ကစၢ်လၢအဝဲသ့ၣ်အတၢ်အိၣ်မူ အတၢ်ဖံးတၢ်မၤအပူၤ, နကဒုးပူၤဒုးဖျဲးအီၤဒီးတၢ်ဆူးအဲၣ်စးသီ တၢ်ဘၣ်ဒိဘၣ်ထံး တၢ်လ့တၢ်ပစီအကလုာ်ကလုာ်, ဒီးကမ့ၢ်နဖိသ့ၣ်တဖၣ်လၢဂံၢ်ထီၣ်ကစၢ်ယွၤအတၢ်ဆိၣ်ဂ့ၤသ့ၣ်တဖၣ်ဒီး ကစံးဘျုးစံးထီၣ်ပတြၢၤကစၢ်အမံၤ လၢအဝဲသ့ၣ်အတၢ်အိၣ်မူပူၤကိးဂၤဒဲးကသ့ဆိၣ်ဂ့ၤဘၣ်န့ၣ်တက့ၢ်. လီၤဆီဒၣ်တၢ်ပထံကီၢ်တဘ့ၣ်အံၤန့ၣ်လီၤ. ဘၣ်တၢ်ဃုထၢထီၣ်သးစၢ်သ့ၣ်တဖၣ်ကနုာ်လီၤလၢအဝဲသ့ၣ်အတၢ်ဖံးတၢ်မၤ အဃိသတးဒီးမိၢ်ပၢ်သ့ၣ်တဖၣ်အိၣ်ဒီးတၢ်ဘၣ်ယိၣ်ဘၣ်ဘီ သးစၢ်သ့ၣ်တဖၣ်စ့ၢ်ကီးအိၣ်ဒီးတၢ်ပျံၤတၢ်ဖုးလီၤ. ခီဖျိတၢ်ထုကဖၣ်အစိကမီၤအဃိ ပသ့ၣ်ညါဝဲဒၣ်လၢတၢ်ဂ့ၢ်တမံၤအံၤ ဘၣ်တၢ်ထုးကွံာ်အီၤ ဘၣ်တၢ်ပာ်တ့ၢ်ကွံာ်အီၤလံအဃိ ပစံးဘျုးကစၢ်ယွၤအဘျုးအဖှိၣ်ဒိၣ်မးလၢပသးဒီဖျၢၣ်ညါန့ၣ်လီၤ. တၢ်ဂ့ၢ်တၢ်ကျိၤသ့ၣ်တဖၣ်အံၤခါဆူညါ မ်အသုတပၢၢ်တဟဲပၢၢ်ထီၣ်လၢတဂ့ၤအဂီၢ်စ့ၢ်ကီး ဆိၣ်ဂ့ၤဘၣ်န့ၣ်တက့ၢ်. သူၣ်ဘီၣ်သးစၢ်သ့ၣ်တဖၣ်အံၤ ဖဲအိၣ်ဝဲဆိးဝဲအလီၢ်မ့ၢ်ဂ့ၤ, လၢတၢ်ဖံးတၢ်မၤအပူၤမ့ၢ်ဂ့ၤ, လၢတၢ်မၤလိမၤဒိးအပူၤမ့ၢ်ဂ့ၤ, ကပာ်စီဆှံအနီၢ်ခိနီၢ်သး, ကနီၤဖးတၢ်ဂ့ၤတၢ်အၢ, ကဟးဆှဲးတၢ်အၢတၢ်သီ, ကအိၣ်မူဒံးတၢ်ဘၣ်ကစၢ်ယွၤအသးပှၤကညီအသးကိးဂၤဒဲးကသ့, ဆိၣ်ဂ့ၤဘၣ်န့ၣ်တက့ၢ်. စီၤၡံၣ်ၡိၣ်အမဲာ်ချံ မ်သုတအိၣ်လၢသးစၢ်သ့ၣ်တဖၣ်အမဲာ်ချံပူၤတဂ့ၤ. မ့မ့ၢ်တခီ စီၤဒၤနံးယ့လးဖိအသး, စီၤယိၤသးဖိအသး ကအိၣ်ဝဲဒၣ်လၢသးစၢ်ကိးဂၤဒဲးအသးပူၤဒီး ကအိၣ်မူမၤလၤမၤကပီၤကစၢ်ယွၤအမံၤ လၢအဝဲသ့ၣ်အတၢ်အိၣ်မူအတၢ်ဖံးတၢ်မၤ အတၢ်မၤလိမၤဒိးအပူၤကိးဂၤဒဲးကသ့ ဆိၣ်ဂ့ၤဘၣ်န့ၣ်တက့ၢ်. ပၢ်ဧၢ, ခရံာ်တၢ်အိၣ်ဖှိၣ်အိၣ်ဒီးတၢ်မၢလီၤသ့ၣ်တဖၣ်စ့ၢ်ကီးန့ၣ်လီၤ. နကဆိၣ်ဂ့ၤဘၣ်တၢ်မၢလီၤတတီၤဘၣ်တတီၤမ့ၢ်ဂ့ၤ, တၢ်မၢလီၤလၢအူယံာ်တီၢ်လၢကလဲၤမၤဝဲဒၣ်မ့ၢ်ဂ့ၤ, ပၢ်ဧၢ, ကကဲထီၣ်လိၣ်ထီၣ်ဝဲ, ဒီးတၢ်ချံလၢကလၢဖှံလီၤဝဲခဲလၢာ်ကလီၤဘၣ်ဟီၣ်ခိၣ်ညၣ်တဂ့ၤအလိၤ, ကမဲထီၣ်သၣ်ထီၣ်ဖီထီၣ်ဝဲ, မုၢ်တနံၤကစၢ်ယွၤအလၤကပီၤကအိၣ်ဖျါထီၣ်ဝဲဒၣ်ကသ့ ဆိၣ်ဂ့ၤဘၣ်န့ၣ်တက့ၢ်. န့ၣ်ဒ်သိးပသရၣ်ဒိၣ်တီခိၣ်ရိၣ်မဲဒီးအိၣ်ဒီးတၢ်ခူၣ်ထံ ပူၤထံခူၣ်တစုစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ပှၤလၢအခူၣ်ထံခူၣ်သ့ၣ်တဖၣ် ကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိး, ဒီးကအိၣ်ဒီးတၢ်နၢ်ပၢၢ်လိာ်သကိးသးလၢတၢ်ဖံးတၢ်မၤအပူၤ, ဘၣ်ဖံးတၢ်မၤတၢ်တၢ်ကိၢ်လီၤ, လီၤဘှံးလီၤတီၤန့ၣ်လီၤ. ကအိၣ်ဒီးတၢ်သူၣ်ဖှံသးညီတၢ်သူၣ်ခုသးခု, ဒီးဖိသ့ၣ်တဖၣ်အံၤတမ့ၢ်ဒ်ပှၤလၢသ့ၣ်ညါဒ်ကစၢ်ခရံာ်ဒံးဘၣ်, မုၢ်တနံၤကဃုထံၣ်သ့ၣ်ညါက့ၤကစၢ်ခရံာ်, ဒီးကဒိးန့ၢ်ဘၣ်ကစၢ်ခရံာ်လၢအသးပူၤ, ဒီးကစူၢ်က့ၤနာ်က့ၤကစၢ်လၢအသးဒီဖျၢၣ်ညါ, ဒီးသးသမူသ့ၣ်တဖၣ်ကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ဒ်သိးနကဆိၣ်ဂ့ၤဘၣ်ဒ်ထံခူၣ်တစုအံၤ, ထံကပူၤထီၣ်ယွၤလီၤဝဲ, ဒီးကကဲဘျုးကဲဖှိၣ်လၢပှၤကိးဂၤဒဲးအဂီၢ် ဆိၣ်ဂ့ၤဘၣ်န့ၣ်တက့ၢ်. ပသရၣ်ဒိၣ်လီၤ, လုၢ်အီၣ်လုၢ်အီပှၤလၢသးအထံမူသ့ၣ်တဖၣ်အသိး, လၢနီၢ်ခိထံမူ ထံစ့ၢ်ကီးကဒိးန့ၢ်ဘၣ်ဝဲအဂီၢ် ဂုာ်ကျဲးစၢးဟ့ၣ်လီၤ အနီၢ်ခိနီၢ်သးအသိး နကဆိၣ်ဂ့ၤဘၣ်ပသရၣ်ဒိၣ်ဟံၣ်ဖိဃီဖိ, ဒ်မၤဂ့ၤမၤဘျုးတ့ၢ်လံပှၤကိးဂၤဒဲးအသိး, အဝဲသ့ၣ်အတၢ်အိၣ်မူခါဆူညါစ့ၢ်ကီး ကဘၣ်မုာ်ကဘၣ်ခုၣ်, ကဘၣ်ဘျုးဘၣ်ဖှိၣ်ကဘၣ်ဆိၣ်ဂ့ၤ, အတၢ်မုၢ်လၢ်အတၢ်လိၣ်ခဲလၢာ်ကလၢပှဲၤဝဲ, ဒီးကစၢ်ယွၤကဆိၣ်ဂ့ၤဘၣ်အဝဲသ့ၣ်အတၢ်အိၣ်မူခါဆူညါ, ကစၢ်ကလဲၤဆိတၢ်လၢအမဲာ်ညါ, ကပှဲၤဒီးကစၢ်ယွၤအတၢ်ဆိၣ်ဂ့ၤအသီသ့ၣ်တဖၣ် လၢအဝဲသ့ၣ်အတၢ်အိၣ်မူခါဆူညါအဂီၢ်, ဆိၣ်ဂ့ၤဘၣ်မိၢ်ပၢ်ခံခီယၢ်ဘး, ဒီပုၢ်ဒီဝဲၢ်ပှၤလၢဘၣ်ထွဲဒီးအီၤ တၢ်ဆိၣ်ဂ့ၤတမံၤဃီကလီၤကဒုဘၣ်ကသ့, ဆိၣ်ဂ့ၤဘၣ်ပသရၣ်ဒိၣ် ဒီးဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဒ်သိးနကဆိၣ်ဂ့ၤဘၣ်ဒုးပသရၣ်ဟ့ၣ်သါ ဒ်မ့ၢ်သးစၢ်သရၣ်တဂၤအသိး, ဘၣ်ဟ့ၣ်လီၤအနီၢ်ခိနီၢ်သးလၢသးစၢ်သ့ၣ်တဖၣ်န့ၣ်လီၤ. သးစၢ်သ့ၣ်တဖၣ်အံၤ နဘၣ်တၢ်ကတိၤအီၤ, တနီၤနီၤမုာ်ဝဲ တနီၤနီၤတမုာ်ဝဲကအိၣ်လီၤ. ဟ့ၣ်ဘၣ်အီၤတၢ်အဲၣ်တၢ်ကွံတၢ်ဝံသးစူၤ, သရၣ်အနီၢ်ကစၢ်ဒၣ်ဝဲလၢတၢ်ဟ့ၣ်လီၤအသးလၢသးစၢ်သ့ၣ်တဖၣ်အဂီၢ်, ဟ့ၣ်ဘၣ်အီၤတၢ်ကူၣ်ဘၣ်ကူၣ်သ့အသီအထီအဒိၣ်ယိာ်အလၢပှဲၤ, အတၢ်စံးတၢ်ကတိၤခဲလၢာ်ကမုာ်လၢသးစၢ်သ့ၣ်တဖၣ်အနၢ်, ကဆၢလၢသးစၢ်သ့ၣ်တဖၣ်အသးကိးဂၤဒဲးကသ့ ဆိၣ်ဂ့ၤဘၣ်စ့ၢ်ကီးန့ၣ်တက့ၢ်. ပသရၣ်အိၣ်ဒီးအဟံၣ်ဖိဃီဖိ, အိၣ်ဒီးအဖိအမါ, ဒီးအိၣ်ဒီးသရၣ်မုၣ်လၢဘၣ်အံးထွဲကွၢ်ထွဲဖိခံဂၤ, ဟ့ၣ်ဘၣ်အီၤနီၢ်ခိတၢ်ဂံၢ်တၢ်ဘါတၢ်အိၣ်ဆူၣ်ချ့, ဟ့ၣ်ဘၣ်တၢ်သူၣ်ဖှံသးညီတၢ်သူၣ်ခုသးခု, ဒီးအတၢ်တိာ်ပာ်အတၢ်မုၢ်လၢ်အတၢ်လိၣ်ခဲလၢာ်ကလၢပှဲၤ ဆိၣ်ဂ့ၤဘၣ်န့ၣ်တက့ၢ်. ပတၢ်အိၣ်ဖှိၣ် ခရံာ်တၢ်အိၣ်ဖှိၣ်တဖုအံၤ အိၣ်ဒီးတၢ်ကရၢကရိတမံၤဘၣ်တမံၤ, နကဆိၣ်ဂ့ၤဘၣ်အီၤကရၢကရိခိၣ်နၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးပၢ်ဧၢ, နကဆိၣ်ဂ့ၤဘၣ်ဒ် ပှၤလၢအံးထွဲကွၢ်ထွဲ စဲးဖီကဟၣ်သ့ၣ်တဖၣ်မ့ၢ်ဂ့ၤ, ပှၤလၢအဒိတၢ်ဂီၤမ့ၢ်ဂ့ၤ, ပဖံလၢကိးဂီၤဒဲးဒ့တၢ်မ့ၢ်ဂ့ၤ, တဂီၤအံၤဖိဖိလၢဟဲဒ့တၢ်မ့ၢ်ဂ့ၤ, ပၢ်ဧၢ, ကစၢ်ကဆိၣ်ဂ့ၤဘၣ်အဝဲသ့ၣ်အတၢ်မူခါဆူညါစ့ၢ်ကီးန့ၣ်တက့ၢ်. ပၢ်ဧၢ, မုၢ်ဂီၤဒီးကတီၢ်နၣ်ရံၣ်စ့ၢ်ကီး ပဝဲလၢဟဲဘူၣ်ထီၣ်ဘါထီၣ်ကစၢ်, ပစုလီၢ်ပကိာ်တဂၤဘၣ်တဂၤ, ပတၢ်ကီတၢ်ခဲ ပတၢ်ကွၢ်ဆၢၣ်မဲာ် ပတၢ်မုၢ်လၢ် ပတၢ်လိၣ်သ့ၣ်တဖၣ် ကအိၣ်ဝဲဒၣ်တဂၤတမံၤတဂၤတမံၤ, နထံၣ်နသ့ၣ်ညါန့ၣ်လီၤ. တၢ်လၢအကြၢးဒီးနတၢ်ဆိၣ်ဂ့ၤသ့ၣ်တဖၣ်န့ၣ် ဟ့ၣ်လၢမၤပှဲၤန့ၢ်ဘၣ်န့ၣ်တက့ၢ်. မုၢ်တနံၤအံၤ ပတၢ်အိၣ်မူ ပတၢ်လဲၤခီဖျိ ပနီၢ်ခိနီၢ်သး ပတၢ်ဆၢကတီၢ်ခဲလၢာ် ပအးလီၤဆူနစုပူၤလီၤ. ဟံၣ်ပစုနဲၣ်ပကျဲ သူပှၤဘှီပှၤ ဆိၣ်ဂ့ၤပှၤဆှၢပှၤ ဒ်တၢ်ဘၣ်ကစၢ်အသးန့ၣ်တက့ၢ်. လၢခရံာ်စၢ်အမံၤ ပဃ့ဒီးပစံးဘျုးက့ၤနၤ တၢ်အဲၣ်ပၢ်ယွၤအိၣ်လၢမူခိၣ်ပၢ်ဧၢ, အၤမ့ၣ်. လၢမူခိၣ်ပၢ်ဧၢ, မ်နကဘၣ်တၢ်ပာ်စီဆှံအီၤန့ၣ်တက့ၢ်. နဘီနမုၢ်န့ၣ် မ်ဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်ကမၤအသးလၢဟီၣ်ခိၣ်ချၢစ့ၢ်ကီး ဖဲတၢ်အမၤနသးတက့ၢ်. ကိးလၢတနံၤအဂီၢ်တနံၤအဂီၢ်န့ၣ် ဟ့ၣ်လီၤလၢပှၤလၢမုၢ်မဆါန့ၣ်တက့ၢ်. ပျၢ်လၢပကမၤ ဒ်ပျၢ်ပှၤကမၤ အိၣ်ဒီးပှၤအသိးန့ၣ်တက့ၢ်. သုတလၢနုာ်ပှၤဆူတၢ်လ့တၢ်ပစီပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢပှၤလၢတၢ်အဲၣ်တၢ်သီပူၤတက့ၢ်. အဂ့ၢ်ဒ်အံၤ, ဘီမုၢ်, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤဃၣ်ဃၣ်လီၤ. အၤမ့ၣ်. ဆူနပသးခိၣ်ကျၢၢ်ထီမုၢ်, လၢနပတၢ်မၤစၢၤဝဲ, ပတၢ်အိၣ်ဆိးအလီၢ်လၢပျၢၤ, နမ့ၢ်တ့လီၤကစၢ်ယွၤ, တၢ်ဒိးစၢၤ ပတၢ်မုၢ်လၢ်, ပလၢပလဲၤပတိၢ်မ့ၢ်နၤ. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်မၤဘျါက့ၤတၢ်, ဒီးတၢ်ဃူတၢ်ဖိး, လၢဒုးလၢဒုးပဝဲဒၣ်ခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ်, ခီဖျိလၢပအိၣ်လၢခရံာ်အပူၤဒီးတနံၤအံၤကတိၤတၢ်ဒီးပှၤခီဖျိလၢတၢ်ကတိၤဖးဝီၤ လၢပကအိၣ်လၢကစၢ်အပူၤ, ဒီးမၤန့ၢ်တၢ်စိတၢ်ကမီၤ, ဒီးမၤဘျါက့ၤ ယွၤအပှၤမုၣ်သ့ၣ်တဖၣ်အံၤ, ဒ်န့ၣ်အသိး ယွၤအပှၤမုၣ်လၢဘၣ်ဆူးဘၣ်ဆါ လီၤဆီဒၣ်တၢ် ဖိဆံးဖိလၢအမ့ၢ်ယွၤတၢ်ဟ့ၣ်ဆိ ဃုာ်ဒီးဖိမုၣ်လၢအမ့ၢ်ဝဲဒၣ်မိၢ်လါ, ဒီးဖိမုၣ်အဲၣ်ကနီၣ်, ဒီးတကးဒံးဘၣ် ဖိခွါအဲၣ်ထူတီၤ, ဒီးဖိမ့ၢ်ရံသ့ၣ်တဖၣ်လၢဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါ, ဃုာ်ဒီးတနံၤညါအံၤ ပဖိခွါဆံး လၢအမ့ၢ်ဒၣ် New Blessing လိၤ, ဃုာ်ဒီးပဒ့ခွါစတံလၢအချုးန့ၢ် New Blessing ဆၢက့ၤသ့ၣ်တဖၣ်အလိၤ, ဒီးညါအံၤပှၤလၢကနုာ်လီၤတၢ်ထုကဖၣ်ကိးဂၤဒဲး ဃုာ်ဒီးယွၤအပှၤမုၣ်လၢတနံၤညါအံၤ လၢအိၣ်လၢသရိာ်စိမိၤပူၤလၢ Zoom meeting ပူၤ Facebook Live Stream YouTube ကိးဒံနီၢ်ဂၤဒဲးအလိၤ, ဃုာ်ဒီးကစၢ်ဖိမုၣ်ခွါလၢတီခိၣ်ရိၣ်မဲပှၤကိးဒံနီၢ်ဂၤဒဲးအလိၤ, ဒီးပှၤလၢဘၣ်သုးလီၢ်သုးကျဲသ့ၣ်တဖၣ်အလိၤ, တၢ်အိၣ်မူလၢပၢၢ်ဒံးထံကလ့ၢ်ဒံးမဲာ်အသိး မၤဒိၣ်အီၤဘၣ်ဒိၣ် မၤဆံးအီၤဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဘျုးကိးဂၤဒဲးလီၤ. မ်ယွၤဆိၣ်ဂ့ၤက့ၤယွၤပှၤမုၣ်ကိးဒံနီၢ်ဂၤဒဲး ထူးထူးတီၤတီၤန့ၣ်တက့ၢ်.